ဟါလၢအဂ့ၤ ဂီၤလၢအဂ့ၤ ဒီပုၢ်ဝဲၢ်မုၢ်ဂၢ်ဖါတံၢ်ကိးဂၤဒဲး, တဟါဒုးဒီးဖဲထံၣ်လိာ်ကဒါဒီးပသးလံ. တဟါဒုးကဟဲတဲနဲၣ်ကဒါသုလၢတၢ်ဂ့ၢ်နီၢ်ကီၢ်ဖိတခါနီၤ. တၢ်ဂ့ၢ်တခါဒုးအဝဲကဲထီၣ်သးအနီၢ်ကီၢ်လီၤ. သနာ်က့ဒီးအဝဲလီၤပျံၤဝဲတစဲးဖိက့နီၤ. ဒီးတၢ်ဂ့ၢ်တခါဒုး အဝဲလီၤပျံၤဂ့ၤတလီၤပျံၤဂ့ၤဒုးဒီး အိၣ်ဒၣ်လၢဒီပုၢ်ဝဲၢ်မုၢ်ဂၢ်ဖါတံၢ်ဒိကနၣ်ဝဲစုပူၤလီၤ. ဒီးလီၤပျံၤဂ့ၤတလီၤပျံၤဂ့ၤဒုး ပကဒိကနၣ်သကိးကွၢ်ထံနီၤ. ခဲဒီးပကလဲၤလၢတၢ်လီၤပျံၤဖိတဖျၢၣ်အံၤနီၤ. တၢ်တဲဝဲဒၣ်ဒုးလၢတဘျီအခါန့ၣ် ပှၤအိၣ်ဝဲဒၣ်တဂၤ, ပှၤတဂၤန့ၣ်ဒုး အဝဲဒုးတအိၣ်ဝဲဒၣ်လၢသဝီပူၤဘၣ်နီၤ. အဝဲလဲၤထီၣ်အိၣ်ဝဲဒၣ်လၢပှၢ်လၢ်ကျါလီၤ. ဒီးလဲၤအိၣ်လၢပှၢ်လၢ်ကျါလီၤဒုး အဝဲတ့ထီၣ်န့ၢ်ဝဲဒၣ်လီၤအဒဲဖိတဖျၢၣ်နီၤ. တ့ထီၣ်ဝဲဒၣ်လီၤအဒဲဖိတဖျၢၣ်လီၤဒုး အဝဲအိၣ်ဝဲယံာ်ထီၣ်လီၤဒုးဒီး အဝဲဖဲးအီၣ်ဝဲဒၣ်လီၤဃုာ်ဖိတက့ၢ်. ဒီးဖဲးအီၣ်ဝဲလီၤဃုာ်ဖိမၤအီၣ်ဝဲလီၤကျိးန့ၣ်နီၤ. ဒီးဖဲလီၤဒုးဒီး အဝဲဖဲးအီၣ်ဃုာ်မၤအီၣ်ကျိးန့ၣ်, ဒီးအဝဲအိၣ်ဝဲဒၣ်လၢပှၢ်လၢ်ကျါလီၤ. အိၣ်ဝဲဒၣ်ယံာ်ထီၣ်ယံာ်ထီၣ်လီၤဒုး ပှၢ်အတၢ်န့ၣ်ဒုး အဝဲဖိသၣ်ခွါတုၤလၢဒိၣ်တုာ်ခိၣ်ပှဲၤကကနးနးလံတဘျီန့ၣ်ဒုး, ဒီးတုၤမ့ၢ်လၢအဝဲဒိၣ်တုာ်ခိၣ်ပှဲၤကကနးနးလီၤဒုး တဘျီဒုး အဝဲဟဲက့ၤလီၤဟးဝဲဒၣ်လၢသဝီပူၤနီၤ. ဟဲက့ၤလီၤဟးဝဲဒၣ်သဝီပူၤလီၤဒုး ဖဲလီၤဒုး အဝဲထံၣ်ညီဝဲဒၣ်လီၤပှၤပိာ်မုၣ်ဖိတဂၤနၤဧၢ. ထံၣ်ဝဲဒၣ်လီၤပှၤပိာ်မုၣ်ဖိမုၣ်ကနီၤန့ၣ်သုနီၤ. ဒီးထံၣ်ဝဲလီၤဒုး အဝဲကွၢ်ဝဲဂ့ၤညီယ့ၢ်လီၤနၤ. တုၤမ့ၢ်လၢအဝဲကွၢ်ဂ့ၤလီၤဒုး ပှၢ်တဘျီန့ၣ်ဒုး ဆိကမိၣ်ထီၣ်ဝဲနီၤ, ကဟံးဝဲလၢအမါလီၤ. ဒီးဖဲလီၤဒုး အဝဲဃ့ကးဝဲဒၣ်တၢ်ပိာ်မုၣ်ဖိနီၤ. ဒီးဖဲန့ၣ်တၢ်ပိာ်မုၣ်ဒုးတအဲၣ်အီၤဘၣ်. ဒီးပှၤတအဲၣ်အီၤဘၣ်လီၤဒုး အဝဲသးဒိၣ်ထီၣ်တၢ်ယ့ၢ်, ဒီးအဝဲဟဲက့ၤထီၣ်ကဒါဒီးလၢအဒဲန့ၣ်လီၤနီၤ. ဒီးဟဲက့ၤထီၣ်လၢအဒဲန့ၣ်, ဒီးနံၣ်ဝဲဘၣ်ဒီးအဝဲဖဲးအီၣ်ဃုာ်နီၤ, မၤအီၣ်ကျိးလီၤ. ဒီးဖဲလီၤဒုး အဝဲဟဲက့ၤအိၣ်လၢအဒဲသနာ်က့နီၤ, အဝဲသးတမုာ်ဘၣ်နီၤ. ဘၣ်မနုၤအဃိလဲၣ်န့ၣ်, ခီဖျိလၢအဝဲကွၢ်ဂ့ၤဝဲဒၣ် ပှၤပိာ်မုၣ်အဃိနီၤ. ဒီးယံာ်ထီၣ်ယံာ်လီၤဒုး အဝဲက့ၤလီၤဟးဒီးတဘျီလီၤနၤ. က့ၤလီၤဟးဒီးသဝီလီၤဒုး အဝဲက့ၤဃ့ကးဒီးတၢ်ပိာ်မုၣ်န့ၣ်နီၤ. ဒီးတၢ်ပိာ်မုၣ်ဒုးတအဲၣ်အီၤဘၣ်, တၢ်ပိာ်မုၣ်ဒုးကွၢ်တဂ့ၤဒီး ပှၢ်တဘျီန့ၣ်ဒုး အဝဲသးဒိၣ်တၢ်ဖးဒိၣ်နၤ. ဒီးဆိကမိၣ်ဝဲဒုး တၢ်ပိာ်မုၣ်တဂၤအံၤဒုး မ့ၢ်သွံၣ်ဒိၣ်ညီတဘၢဘၢညါနီၤ. ဒီးဃ့ကးဝဲအီၤဒီးတန့ၢ်ဘၣ်နီၤ. တဘျီန့ၣ်ဒုး အဝဲဟဲက့ၤထီၣ်ဝဲဒၣ်လၢအဒဲနီၤ, လၢပှၢ်လၢ်ကျါန့ၣ်, ဒီးပာ်လီၤသးဒုး က့ၤလီၤဝဲဒၣ်လၢသဝီပူၤလီၤဘၣ်နီၤ. ဒီးဖဲလီၤဒုး အဝဲဟဲက့ၤအိၣ်ဝဲဒၣ်လၢအဒဲန့ၣ်ဒုး ယံာ်ထီၣ်ယံာ်ထီၣ်လီၤဒုး ပှၢ်တၢ်တနၤန့ၣ်ဒုးနီၤ, တၢ်အဝဲဟဲအိၣ်ဝဲဒၣ် လၢပှၢ်လၢ်ကျါန့ၣ်ဒုး အိၣ်တၢ်လီၢ်တတီၤန့ၣ်နီၤ, ကဲဒၣ်တၢ်လီၢ်ဆူၣ်ယ့ၢ်, ဘၣ်မနုၤအဃိလဲၣ်န့ၣ် အဝဲအိၣ်ဝဲဒၣ်ဒီးဂိၤတစီၤမုၣ်ယ့ၢ်နီၤ. ဒီးဖဲလီၤတၢ်တနၤလီၤဒုး အဝဲဂိၤတစီၤမုၣ်တဂၤနီၤ, ဒီးအဝဲဟဲကိးဝဲအီၤန့ၣ်နီၤ, အတၢ်ဟဲကိးဒၣ်ဝ့ကၠီ ဝ့ကၠီနီၤ. ပှၢ်ဘျီန့ၣ်ဒုး အဝဲတကနၣ်ဃုာ်ဝဲဘၣ်နီၤ. ဘၣ်မနုၤအဃိလဲၣ်န့ၣ် ဆိကမိၣ်ဝဲ တၢ်ပိာ်မုၣ်လၢအက့ၤဃ့ကးဝဲလၢသဝီပူၤဂၤန့ၣ်လီၤနီၤ. ဒီးဖဲလီၤဒုး အဝဲတကနၣ်ဃုာ်ဘၣ်, တကွၢ်ဃုာ်ဘၣ်မ့ၢ်ဘၣ်နီၤ. ပှၢ်ဖဲဖဲန့ၣ်လီၤဒုး ဂိၤတစီၤမုၣ်တဂၤန့ၣ်ဒုး အတၢ်ဟဲလၢအအိၣ်မးမးလီၤနီၤ. ပှၢ်ဖဲဖဲလီၤဒုး အဝဲဒုး တကနၣ်ဃုာ်ဘၣ်, တကွၢ်ဆၢဃုာ် တတဲဆၢတၢ်နီတမံၤဘၣ်နီၤ. ဒီးအတၢ်န့ၣ်ဒုး ဂိၤတစီၤမုၣ်ဂၤန့ၣ်ဒုး အတၢ်ဟဲကိးယံာ်ထီၣ်ယံာ်လီၤဒုး ပှၢ်တၢ်တနၤန့ၣ်ဒုး အတၢ်ဟဲကိးဒီးယ့ၢ်လံနီၤ. အတၢ်ဟဲကိးလီၤဒုး အတၢ်တဲအီၤနီၤ, အတၢ်တဲအီၤဝ့ကၠီဧၢ, ဒီးယဟဲကိးနၤဒုးတဘျုးနံၤတဘျုးနၤလံနီၤ, ဒီးနကွၢ်ဝဲယမဲာ်တဘျီမးနီၤ. ပှၢ်ဖဲလီၤဒုး အဝဲဆိကမိၣ်ဝဲအၢ တၢ်ပိာ်မုၣ်တဂၤဒုး ဟဲကိးမၤယၤမးမးနီၤ. ဘၣ်သ့ၣ်ဒုးတမ့ၢ်ပှၤလၢသဝီပူၤတဂၤန့ၣ်ဘၣ်နီၤ. ဒီးဖဲလီၤဒုးဒီးအဝဲကွၢ်ဃီၤဝဲတၢ်ပိာ်မုၣ်န့ၣ်, လၢကွၢ်ဃီၤဝဲဘျီန့ၣ် အဝဲထံၣ်က့ၤဝဲဒၣ်လၢအလီၢ်ခံလီၤနီၤ. အတၢ်ဃၣ်ကပၤက့ၤသးလီၤဒီးအတၢ်က့ၤလံ. ဒီးကွၢ်လီၤဒီး အဝဲထံၣ်ဝဲလီၤဒီး ထံၣ်လၢအတၢ်ဃၣ်ကပၤက့ၤသးလီၤဒီး ပှၢ်ဂိၤတစီၤမုၣ်ဂၤန့ၣ်ဒီး အဝဲတသ့ၣ်ညါလၢဂိၤတစီၤမုၣ်ဘၣ်နီၤ. ကွၢ်ဒီးအခိၣ်ဆူၣ်ခိၣ်လၢ်တီယုၢ်နၤနီၤ, ဖးထီကံန့ၣ်. ပှၢ်တဘျီန့ၣ်ဒုး အဝဲဒုး တၢ်ပိာ်ခွါတဂၤန့ၣ်ဒုးနီၤ, အဝဲကွၢ်ဝဲဂ့ၤလံ. တုၤမ့ၢ်လၢကွၢ်ဝဲဂ့ၤလီၤဒုး တဘျီဒုး ဆိကမိၣ်ဝဲအၢ မ့ၢ်တၢ်ပိာ်မုၣ်တဂၤဒုး လၢခံဒုးကဘၣ်ဟဲကိးလီၤသးနီဟါဟါနီၤ. ဒီးဖဲလီၤဒုး အဝဲအိၣ်ခိးဝဲတၢ်ပိာ်မုၣ်ဂၤန့ၣ်လီၤ, မုၢ်မ့ၢ်ဟါန့ၣ်, ဒီးအိၣ်ခိးဝဲနီၤ. ပှၢ်တၢ်န့ၣ် တၢ်ပိာ်မုၣ်ဂၤန့ၣ်ဒုး တၢ်ဟဲကိးလၢညါမးမးနီၤ. ဒီးဖဲန့ၣ်ဒုး အဝဲတကနၣ်ဃုာ်ဘၣ်လီၤဒီး တၢ်ပိာ်မုၣ်ဂၤဒုး ဆိကမိၣ်ဝဲဒၣ်လၢပှၤတကနၣ်ဃုာ်အီၤယ့ၢ်ဘၣ်နီၤ. ဒီးဖဲလီၤဒုးဒီး ဂိၤတစီၤမုၣ်န့ၣ်တဟဲကိးလီၤယ့ၢ်ဘၣ်. အတၢ်န့ၣ်အိၣ်ညီတသီခံသီညါနၤဧၢ. ဒီးဖဲလီၤဒုးဒီး ဂိၤတစီၤမုၣ်န့ၣ်ဟဲဒီးလံနီၤ. ဂိၤတစီၤမုၣ်ဟဲကိးဒီးဝ့ကၠီ, ဝ့ၢ်ကၠီလီၤဒုး ပှၢ်ဖဲလီၤဒုး အဝဲနၢ်ဟူဝဲနီၤ, နၢ်ဟူဝဲလီၤဒုးတဘျီန့ၣ်ဒုး အဝဲဆၢထၢၣ်ကရီကွၢ်ဝဲဒၣ်အဂီၤတစီၤမုၣ်နီၤ, ဒီးဖဲလီၤဒုး အဝဲလူၤပိာ်ဝဲဒၣ်အဂီၤတစီၤမုၣ်ခံန့ၣ်လီၤ. ပှၢ်အဝဲဆိကမိၣ်ဝဲဒၣ်လၢပှၤကညီနီၤ, တဆိကမိၣ်ဝဲဒၣ်လၢဂီၤတစီၤဘၣ်. တဘျီန့ၣ်ဒုး အဝဲလူၤဝဲဒၣ်အဂီၤတစီၤမုၣ်န့ၣ်လီၤ. လူၤဝဲလူၤလူၤလီၤဒုး ဖဲလီၤဒုး ဂီၤတစီၤမုၣ်န့ၣ်က့ၤဝဲဒၣ်လၢအမဲာ်ညါနီၤ. ဒီးဖဲလီၤဒုးဒီး အဝဲလူၤဝဲလီၤ. ဂီၤတစီၤမုၣ်အီၤဒုး တခိးယံၢ်ဘၣ်နီၤ. တခိးဘၣ်လီၤဒုးဒီး ဖဲလီၤဒုး ဂီၤတစီၤမုၣ်န့ၣ်က့ၤက့ၤလီၤဒုး အဒၣ်န့ၣ်တုၤညီဝဲဒၣ်လၢသ့ၣ်ထူၣ်တထူၣ်ခီၣ်ထံးန့ၣ်, တၢ်လၢမုၢ်နၤတၢ်ခံးညါလီၤနီၤ. ဒီးဖဲတုၤသ့ၣ်ထူၣ်ခီၣ်ထံးတဘျီဒုး ဖဲလီၤဒုး ဂီၤတစီၤမုၣ်တဂၤဒီး အတၢ်န့ၣ်လီၤမၢ်ညီနုၤအီၤယ့လီၤ. ဝဲတုၤလၢအတၢ်လီၤမၢ်လီၤဒုး ဖဲလီၤဒုး တၢ်ပိာ်ခွါတဂၤန့ၣ်ဒုးနီၤ, အဝဲဆိကမိၣ်ဝဲ တၢ်ပိာ်မုၣ်တဂၤလဲၤဖျိးဖဲလဲၣ်နီၤ. ဒီးဖဲလီၤဒုး အဝဲဟးဃုကွၢ်ဝဲဒၣ်အခိၣ်ဃၢၤန့ၣ်, ဃုကွၢ်ဝဲဒၣ်ဝးဝးနီၤ, တထံၣ်ဝဲဒၣ်နီတဂၤဂၤလၢၤဘၣ်. ဒီးဒုးအဝဲဆိကမိၣ်ထီၣ်ဝဲလံနီၤ, တၢ်ပိာ်မုၣ်တဂၤမ့ၢ်အလဲၤတုၤယ့ၢ်ဖဲလဲၣ်နီၤ. ဒီးဖဲလီၤဒုး အဝဲဒုး တၢ်အဝဲကွၢ်ဝဲဂ့ၤလံနီၤ. ဒီးဖဲလီၤဒုး အဝဲခိးဝဲဒၣ်ဒီနၤ ခိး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 လီၤဒုး ဖဲလီၤဒုး အတၢ်န့ၣ်နီၤ လၢဖးဖီမုၢ်တကွၢ်မုၢ်ဆၢကတီၢ်န့ၣ်, ဒီးဖဲလီၤဒုး ဂီၤတစီၤမုၣ်န့ၣ်ဟဲလီၤလံနီၤ. ဟဲယီၢ်ဝဲဒၣ်သ့ၣ်ဒ့န့ၣ် အတၢ်သီၣ်မးပြဲးပြဲးလီၤဒုး ဖဲလီၤဒုး ပှၢ်အဝဲကွၢ်ထီၣ်ဝဲနီၤ. ကွၢ်ထီၣ်လီၤဒုး ပှၢ်ဖဲလီၤဒုး အတၢ်သံကွၢ်ဝဲလံ တဲဒ့မုၣ်တဲ, ဒီးမ့ၢ်နလဲၤနက့ၤဖဲလဲၣ်နီၤ, ဒီးသးအိၣ်ခိးမးနၤဒီတနၤညါ. လီၤဒုးဒီး ဖဲလီၤဒုး အဝဲသ့ၣ်ခံဂၤန့ၣ် တဲအိၣ်သကိးသးဝဲန့ၣ်နီၤ. ဒီးတၢ်န့ၣ်တဲတဲလီၤဒုး ဘူးထီၣ်ဒီးလၢမုၢ်ကဝါနီၤ, တၢ်လၢဂီၤတစီၤမ့ၢ်တၢ်မုၢ်ဝါလီၤ အဝဲလီၤမၢ်ယလီၤဒီး တုၤမ့ၢ်ဒီးလၢမုၢ်ကဝါလီၤဒုး ဖဲလီၤဒုး ဂီၤတစီၤမုၣ်နီၤ, အဝဲလီၤမၢ်တသဒၣ်ဒီးန့ၣ် ဖဲသ့ၣ်တထူၣ်န့ၣ် အကပၤန့ၣ်လီၤနၤဧၢ, လၢအဝဲတချုးထၢၣ်သးဆၢကတီၢ်န့ၣ်နီၤ. ဒီးဂီၤတစီၤမုၣ်လီၤမၢ်လီၤဒုး အဝဲဆိကမိၣ်ဝဲ တၢ်အံၤဒုး မ့ၢ်တၢ်ပိာ်မုၣ်တဂၤဒုး မ့ၢ်ပှၤကူပှၤကညီမ့ၢ်ယါနီၤ. ပှၢ်ဖဲလီၤဒုးဒီး အဝဲလူၤဃုကွၢ်ဝဲလီၤ. လူၤဃုကွၢ်လီၤဒုး တထံၣ်ဘၣ်နီၤ, တထံၣ်လီၤဒုး အသးတမုာ်ဒံးဘၣ်. ဒီးဖဲလီၤဒုး အဝဲအိၣ်ခိးဒီးတနၤဒီးအိၣ်ခိးလီၤဒုး ဖဲန့ၣ်ဒုး တၢ်န့ၣ်အိၣ်ခိးတၢ်ယံာ်လီၤဒုးဒီး တုၤလၢဖးဖီမုၢ်တကွၢ်မုၢ်လီၤဒုး ဘၣ်သးမံဝဲယလီၤနီၤ. တုၤလၢတၢ်ပိာ်ခွါတဂၤန့ၣ် အဝဲမံဘျီဒုး ဖဲန့ၣ်ဒုး ဂီၤတစီၤမုၣ်န့ၣ်နီၤ အဝဲဟဲဂီၤဝဲဒၣ်လၢတၢ်ပိာ်ခွါတဂၤန့ၣ်အိၣ်ဒီးလံ. ဟဲဂီၤလီၤဒုး ဟဲဖီၣ်ထီၣ်ပှၤစုနီၤ. ဖဲလီၤဒုး ပှၢ်တၢ်ပိာ်ခွါန့ၣ်ဒုး ပှၤဖီၣ်ထီၣ်စုနီၤ လဲၤမၤသဲချံကနၤန့ၣ် ပှၢ်ဖဲလီၤဒုး အဝဲဒုး ပျံၤတၢ်ယဲနၤလၢအကျိာ်န့ၣ် ပျံၤတၢ်သနာ်က့ဒီး အဝဲဆိကမိၣ်ဝဲ အဝဲဒုးသံဂ့ၤတမူဂ့ၤဒုး ကအဲၣ်တၢ်ပိာ်မုၣ်တဂၤအံၤနီၤ, ချံဂ့ၤဘၣ်ဂ့ၤတမံၤမံၤဂ့ၤနီၤ, အဝဲကအဲၣ်ဝဲတၢ်ပိာ်မုၣ်တဂၤအံၤလီၤနီၤ. တဘျီန့ၣ်ဒုး ခံဂၤန့ၣ်ဒုးနီၤ တဲအိၣ်သကိးဒီးဝဲဒၣ်န့ၣ်, တဲအိၣ်သကိးလီၤဒုး ဖဲလီၤဒုး အတၢ်န့ၣ်ဘူးထီၣ်ဒီးမုၢ်ကဝါလီၤနီၤ. ဘူးထီၣ်ဒီးမုၢ်ကဝါလီၤဒုး ဖဲလီၤဒုးဒီး ဂီၤတစီၤမုၣ်န့ၣ်ဒုး ကဘၣ်လီၤမၢ်လီၤနီၤ. တဘျီဒုး အဝဲတဲတၢ်ပိာ်ခွါတဂၤန့ၣ် တဲဒၣ်ကၠီဧၢတဲ, အံၤဒုးမုၢ်ဘူးကဝါလံနီၤ, သးကဘၣ်က့ၤလီၤ. ဒီးဖဲလီၤဒုး တၢ်ပိာ်ခွါတဂၤန့ၣ်တဲဝဲန့ၣ်, နမ့ၢ်က့ၤဒုး သးကက့ၤပိာ်နခံယဲနီၤ. လီၤဒုးဖဲလီၤဒုး အဝဲတဲ က့ၤပိာ်သးခံတဂ့ၤတဲဝဲ, ဒီးလၢသးလီၢ်ခံန့ၣ်ဒုး အိၣ်ဝဲဒၣ်လီၤသးဖိဒီးသးဝၤနီၤ. ဖဲလီၤဒုး တၢ်ပိာ်ခွါန့ၣ်ဒုးတနာ်အီၤဘၣ်နီၤ, တၢ်ပိာ်ခွါန့ၣ်တဲအီၤလၢ အိၣ်လီၤနဖိနဝၤသ့ၣ် သးကက့ၤပိာ်နခံဒီးသးကက့ၤပိာ်လီၤနီၤ. ဖဲလီၤဒုး အဝဲတဲတၢ်ပိာ်ခွါတန့ၢ်ဘၣ်နီၤ. လီၤတဲဝဲတန့ၢ်တန့ၢ်လီၤဒုး ဖဲလီၤဒုးဒီး အဝဲက့ၤလီၤဒုး တၢ်ဘူးအမုၢ်ကဝါလီၤဒုး အဝဲဘၣ်က့ၤဝဲယဲနီၤ. က့ၤလီၤဒုးဒီး တၢ်ပိာ်ခွါန့ၣ်ပိာ်ထီၣ်ဝဲခံန့ၣ်, တုၤမ့ၢ်တၢ်ပိာ်ခွါတဂၤန့ၣ် ပိာ်ထီၣ်ဝဲခံလီၤဒုး ဖဲလီၤဒုး အတၢ်န့ၣ်ဒုး တၢ်မၤကဒါမဲာ်လံနီၤ, တၢ်ပိာ်ခွါတဂၤန့ၣ်. တုၤမ့ၢ်လၢတၢ်မၤကဒါမဲာ်လီၤဒုး အဝဲလဲၤတုၤဝဲဖဲဂီၤတစီၤမုၣ်အသဝီန့ၣ်သုနီၤ. ပှၢ်ဖဲလီၤဒုး တၢ်ပိာ်ခွါန့ၣ်ထံၣ်ဝဲဒၣ်ညါ ပှၤဟံၣ်ဒိၣ်ကျိၤထီနီၤ, တကးဒံးဘၣ်န့ၣ် အဝဲထံၣ်ကၠိဝဲဒၣ်လီၤဂီၤတစီၤမုၣ်တဂၤန့ၣ်အဝၤယဲ, ဒီးဖဲန့ၣ်ဒုးအဝၤတဂၤန့ၣ် အဝဲထိၣ်ဝးဝဲဒၣ်အဖိနီၤ. တဘျီန့ၣ်ဒုး အဝဲဆိကမိၣ်လီၤလံ, ဆိကမိၣ်ဝဲဒၣ် ဒီးတၢ်ပိာ်မုၣ်တဂၤဒုး ယဟဲပိာ်အခံတအဲၣ်ဝဲဘၣ်ခီဖျိလၢအိၣ်ဒီးအဖိအဝၤနီၢ်ကီၢ်လီၤနီၤ. ပှၢ်ဖဲလီၤဒုး အဝဲတၢ်မၤကဒါမဲာ်, အဝဲထံၣ်ဝဲဒၣ်ပှၤဟံၣ်ပှၤဃီလၢန့ၣ်ဒုး ဖးဒိၣ်ကဲန့ၣ်နီၤ, ဟံၣ်ဒိၣ်ကျိၤသွါန့ၣ်, ပှၢ်တၢ်န့ၣ်ဒုး ဖဲန့ၣ်ဒီး တၢ်ပိာ်မုၣ်နီၤ အဝဲကက့ၤထီၣ်လၢဟံၣ်ပူၤဆၢကတီၢ်န့ၣ်သု, လၢအကက့ၤထီၣ်ဒီးဖဲလီၤဒုဒီး တၢ်မၤကဒါက့ၤဝဲတၢ်ပိာ်ခွါအမဲာ်လၢ အဝဲတကပၤနီၤ. တုၤမ့ၢ်တၢ်မၤကဒါလီၤဒု ဖဲလီၤဒု တၢ်ပိာ်ခွါန့ၣ်ဒု အဝဲထံၣ်ပသ့ၣ်က့ၤတုၤဝဲလၢ တၢ်ဖးဒိၣ်တဒုနီၤ. တၢ်ဖးဒိၣ်တဒုန့ၣ်ဒု မဲာ်သၣ်ချ့အိၣ်က့ၤတဖျၢၣ်လီၤ. အဝဲတၢ်ပိာ်မုၣ်ဃိဒီးစီၤမုၣ်ဒီးဒ်ဒီးဖိလီၤဖိလီၤဝါလၢန့ၣ်ဒု တထံၣ်လီၤဝဲဘၣ်နီၤ. ဝ့ၢ်တဘျီန့ၣ်ဒု အဝဲဆိကမိၣ်လီၤသးလံနီၤ. ဆိကမိၣ်ဝဲဒၣ်အံၤဒု ဘၣ်သ့ၣ်ဒု တၢ်ပိာ်မုၣ်တဂၤဒု အတၢ်လီၤမၢ်န့ၢ်အီၤလံနီၤ. ဒီးထံၣ်မးလၢတၢ်တဂ့ၤတၢ်တဝါတခါလီၤ. ပှၢ်တဘျီန့ၣ်ဒု အဝဲဟဲက့ၤကဒါအလီၢ်ခံဘၣ်ယ့ၣ်. ဒီးဖဲလီၤဒု အဝဲကရီဟဲက့ၤဝဲလၢအလီၢ်ခံနီၤ. ဒီးဟဲက့ၤဟဲက့ၤလီၤဒု ဟဲက့ၤတုၤက့ၤညီဝဲဒၣ်လၢအဒဲန့ၣ်. တုၤမ့ၢ်လၢဟဲက့ၤတုၤလၢအဒဲလီၤဒု အဝဲဆိကမိၣ်က့ၤလီၤတၢ်ပိာ်မုၣ်တဂၤနီၤ. ဖဲန့ၣ်ကဆၢကတီၢ်ဒု အဝဲတသ့ၣ်ညါဝဲဒ်လၢဂိၤဒီးစီၤမုၣ်ဒံးဘၣ်နီၤ. ဒီးအဝဲဒု ဆိကမိၣ်ဝဲနီၤ, ဆိကမိၣ်ဆိကမိၣ်ဝဲ ပှၢ်တၢ်န့ၣ် ဆိကမိၣ်ပၢၢ်တုၤလၢအီၣ်တဝံၣ်အီတနုာ်လီၤယဘၣ်. ပှၢ်ဖဲလီၤဒု ဆိကမိၣ်ဝဲဒု ဒီးမ့ၢ်သံမးဒု တၢ်ပိာ်မုၣ်အန့ၣ်ဒု ကဟဲလၢအအိၣ်နီၤ. ဘၣ်မနုၤအဃိလဲၣ်န့ၣ် တၢ်ဆါလၢအဝဲဟဲက့ၤတုၤလၢအဒဲန့ၣ်ဒု တၢ်ပိာ်မုၣ်အန့ၣ်ဒဲဟဲလီၤနီတဘျီဘျီဒီး ဘျီဒု ပှၢ်အဝဲဆိကမိၣ်ဝဲတၢ်ပိာ်မုၣ်တဂၤန့ၣ် ဒ်ယ့ၣ် ဆိကမိၣ်ဝဲန့ၣ် ဒ်ယ့ၣ်ဒီးအဝဲဒံးဃဲၤလီၤအီၣ်တနုာ်အီတနုာ်အဃိနီၤ. ဒီးဖဲလီၤဒုဒီး ပှၢ်ဘူးထီၣ်လၢအဝဲဆိးက့ၤလံ ဘၣ်မနုၤအဃိလဲၣ်န့ၣ် တၢ်ဝဲ တအီၣ်မ့ၤတအီၣ်ထံလီၤဘျီဒုဒီး တၢ်ဆူးတၢ်ဆါသ့ၣ်အီၣ်ယ့ၣ်လီၤနီၤ. ပှၢ်ဘျီဒု အဝဲထူဖးလီၤက့ၤအသးလံနီၤ. ထူဖးလီၤအသးလၢအံၤဒုတဲ သးမ့ၢ်သံဒုနီၤ ဒီးတၢ်လီၢ်တခါဒု ဒီးပှၤမ့ၢ်ဟဲဝဲဒၣ်လၢပှၤပိာ်မုၣ်ဒိၣ်တၢ်ဂ့ၤဒိၣ်တၢ်ဝါဒု ကဘၣ်ကဲလၢသးမါကိးဂၤဒဲးနီၤ. ဒီးမ့ၢ်ဟဲဘၣ်လၢပှၤပိာ်ခွါဒုန့ၣ် ကဘၣ်ကဲဝဲဒၣ်သးပျဲၢ်နီၤ. ဒီးဖဲလီၤဒုဒီး အတၢ်န့ၣ်ထူကဖးလီၤသးဝံၤလီၤဒု တၢ်အဝဲတအီၣ်မ့ၤအီထံယံာ်ထီၣ်ယံာ်လီၤဒုဒီး အတၢ်န့ၣ် တယံာ်တမီၢ်လီၤဒုဒီး အတၢ်န့ၣ်သံညီယ့ၣ်လီၤ. ပှၢ်တုၤမ့ၢ်လၢအသံလီၤဒု ဖဲတၢ်လီၢ်အအိၣ်ဝဲတတီၤနီၤ, ဖဲဒဲတၢ်လီၢ်နီၤ, ဒီးတၢ်တတီၤန့ၣ်ဒု တၢ်လီၢ်ဆူၣ်တပှၢ်လီၤ. ဒီးဖဲန့ၣ်စကတီၢ်န့ၣ်ဒီး ဒီးလၢသဝီပူၤန့ၣ်, ဒီးဖဲန့ၣ်ဒု ပှၤတသ့ၣ်ညါလၢအသံဒံးဘၣ်နီၤ တၢ်ပိာ်ခွါန့ၣ်, ဒီးပှၤလဲၤဝဲဒၣ် ဒ်အဝဲတၢ်ဒိးတၢ်လၣ်နီၤ, လၢအဒဲကပိာ်ကပၤန့ၣ်သုနီၤ, ဖဲအိၣ်ပှၢ်ဖိတက့န့ၣ်န့ၣ်, ဒီးပှၤလဲၤဒ်အီၤန့ၣ် ပှၤလီၤမၢ်နီၤ, ပှၤလဲၤတဂၤဂၤဒီးပှၤလီၤမၢ်, ဒီးဖဲန့ၣ်ဒုဒီးပှၤတသ့ၣ်ညါဒံးဘၣ်. ဒီးတၢ်န့ၣ်ဒု ယံာ်ထီၣ်ယံာ်လီၤဒု ပှၢ် တၢ်တဲဒၣ်တၢ်ပိာ်မုၣ်ဖိသၢဂၤနီၤ, ပှၤမုၣ်ကနီၤဖိလီၤ. ဒီးပှၤမုၣ်ကနီၤဖိသၢဂၤန့ၣ်ဒု အဝဲအိၣ်ဘူးဝဲဒၣ်သဝီဖဲဖဲန့ၣ်လီၤက့လီၤနီၤ, သနာ်က့တအိၣ်ဝဲသဝီတဖျၢၣ်ဃီတၢ်ပိာ်ခွါတဂၤန့ၣ်ဘၣ်. ဒီးတၢ်န့ၣ်ဒု အဝဲဟဲဒီးလဲၤဒ်အီၣ်ညီဝဲတၢ်ဒိးဒီး လဲၤဒ်အီၣ်ညီဝဲတၢ်ဒိးလီၤဒု ဖဲလီၤဒုဒီး တၢ်န့ၣ်လဲၤဘၣ်ညီဝဲဖဲတၢ်ပိာ်ခွါတဂၤန့ၣ် အဝဲအိၣ်ဝဲတၢ်လီၢ်ပှၢ်တဘ့ၣ်န့ၣ်နီၤ. တုၤမ့ၢ်လဲၤဒ်အီၣ်ဖဲလီၤဒု ဖဲလီၤဒုဒီး အတၢ်န့ၣ်ဒု အဝဲဒ်အီၣ်ဝဲတၢ်ဒိးဆၢကတီၢ်န့ၣ်သုနီၤ, သၢဂၤန့ၣ်, ဒီးဒ်အီၣ်ဒ်အီၣ်လီၤဒု ဖဲလီၤဒု တၢ်ဟဲကိးပသူအီၤလံ. တၢ်ဟဲကိးပသူအီၤ ဝ့ၢ်ဒ့မုၣ်, ဝ့ၢ်ဒ့မုၣ်နီၤ, ပှၢ်ဖဲလီၤဒု သၢဂၤန့ၣ်ဒု ဆၢထၢၣ်ကနၣ်ဝဲလံနီၤ. တုၤမ့ၢ်လၢဆၢထၢၣ်ကနၣ်ဝဲလီၤဒု ဖဲလီၤဒု အဝဲဆိကမိၣ်ဝဲအၢမ့ၢ်တဂၤဟဲကိးယံာ်ယၤတဂၤလဲၣ်နီၤ, ဒီးအဝဲသ့ၣ်သၢဂၤန့ၣ်, ဒီးဖဲလီၤဒုဒီးအဝဲ ဆၢထၢၣ်ကွၢ်ဝဲဒၣ်န့ၣ်နီၤ, ကွၢ်ကွၢ်တထံၣ်တၢ်နီတမံၤမံၤဧါ, ဒီးအဝဲစိလီၤခွဲးဒဲးအီၣ်ကဒါဒီးဝဲတၢ်ဒိးန့ၣ်, ဒီးဒဲးအီၣ်ဒီးတၢ်ဒိးလီၤဒု တၢ်ဟဲကိးဒီးလံ ဝ့ၢ်ဒ့မုၣ်, ဝ့ၢ်ဒ့မုၣ်လီၤဒု ဖဲလီၤဒု အတၢ်န့ၣ်ဒု သီၣ်ဒုတယံၤလီၤဝဲသ့ၣ်ဘၣ်နီၤ, လီၤဃာ်မးဒ်သိးသီၣ်ဖဲအကပိာ်ကပၤနီၤ. ဒီးဖဲလီၤဒုဒီး အဝဲသၢဂၤန့ၣ်ဒု နၢ်ဟူဝဲဒ်န့ၣ်လီၤဒုဒီး အဝဲပျံၤတၢ်ယ့ၣ်နီၤ. ပျံၤတၢ်လီၤဒုဒီး အဝဲဟဲက့ၤဝဲလၢသဝီန့ၣ်, ဒီးတုၤမ့ၢ်လၢအဝဲဟဲက့ၤဝဲဒၣ်လၢသဝီပူၤလီၤဒု မ့မ့ၢ်လၢအဝဲတဂၤန့ၣ် ဟဲက့ၤဒီး လၢကထီၣ်ဟံၣ်ပူၤဒီးနီၤ, အတၢ်န့ၣ်လီၤဃံၤဒီးသံညီယ့ၣ်လီၤ. ဒီးမ့မ့ၢ်လၢအဝဲခံဂၤန့ၣ်ဟီဒု အဝဲခိၣ်သၣ်ဃံဆါလီၤနီၤ, ခိၣ်သၣ်ဃံဆါလီၤ တမ့ၢ်တၢ်ဘၣ်အီၤမုာ်မုာ်ယုၢ်ယုၢ်လၢဖးဒိၣ်ဖးတုၤအီၤတမ့ၢ်ယ့ၣ်ဘၣ်နီၤ. ဒီးဖဲလီၤဒုဒီး မၤသးတၢ်လိာ်ကိၢ်ထီၣ်တစဲးတမှဲၤဒီး အတၢ်န့ၣ်သံဝဲသၢဂၤလၢာ်နီၤ. တုၤမ့ၢ်သံသၢဂၤလၢာ်လီၤဒု တဘျီန့ၣ်ဒု ပှၤသ့ၣ်ညါလံနီၤ, တၢ်ပိာ်ခွါတဂၤန့ၣ်ဒု အသံလံနီၤ. ဒီးဖဲန့ၣ်ဒုဒီး အဝဲဟးဖီၣ်အံၤပှၤဝံဝါကလၤလီၤ. ဒီးဖဲလီၤဒုဒီး တၢ်လီၢ်တတီၤန့ၣ်ဒု ပှၤပာ်က့ၤဝဲအီၤလၢတၢ်သွၣ်ခိၣ်နီၤ. ဒီးဖဲန့ၣ်ဒုး ပှၤပိာ်မုၣ်သၢဂၤသနာ်က့ဒီး ပှၤလဲၤခူၣ်လီၤဖှိၣ်က့ၤဝဲဖဲတၢ်လီၢ်တတီၤန့ၣ်နီၤ. တုၤမ့ၢ်လၢတၢ်လီၢ်တတီၤန့ၣ်ဒုး ပှၤပာ်ပနီၣ်က့ၤအီၤလၢတၢ်သွၣ်ခိၣ်တၢ်လီၢ်ဘျီဒုး ဖဲလီၤဒုး အိၣ်ဝဲတၢ်လီၢ်လၢအဆူၣ်လီၤနီၤ. ဘၣ်မနုၤအဃိလဲၣ်န့ၣ် တၢ်ပှၤလဲၤကးဘူးတဘူၣ်ဘၣ်. လၢပှၤမ့ၢ်လဲၤကးဘူးဘၣ်န့ၣ်နီၤ, အဝဲဖီၣ်န့ၢ်ပှၤဝံပှၤကလၤနီၤ. ဒီးဖဲလီၤဒုးဒီး ပှၤလဲၤကွဲးပှၤဝံဂၤကလၤသနာ်က့တန့ၢ်ဘၣ်နီၤ. ဒီးတုၤဒၣ်လဲာ်ဒုးပှၤသံနီၤ. ဖဲလီၤဒုး အတၢ်န့ၣ်ဒုး ပှၤလဲၤတဘူၣ်ပှၤက့ၤတဘူၣ်လီၤယဲၢ်ဘၣ်. ဘၣ်မနုၤအဃိလဲၣ် ဖဲသဝီတဖျၢၣ်အပူၤနီၤ, ဒီးပှၤမ့ၢ်လဲၤထီၣ်ဟးလီၤဖဲ ဒီးပှၢ်ဖိတက့န့ၣ် အကပိာ်ကပၤနီၤ. ဒီးဖဲဒုးဒီး အတၢ်န့ၣ် အဝဲဖီၣ်ဝဲပှၤဝံပှၤကလၤလီၤဒုးဒီး ပှၤဟဲက့ၤတုၤလၢပှၤဟံၣ်ပှၤဃီတယံာ်တမီၢ်ဒီးပှၤသံလီၤ. ဒီးတၢ်တဲဒီးတၢ်ဒုး တယံာ်တမီၢ်ယဲၢ်ဘၣ်နီၤ, ဖဲသဝီတဖျၢၣ်န့ၣ်အပူၤယဲၢ်လီၤ. ဒီးသဝီတဖျၢၣ်န့ၣ်အပူၤန့ၣ်ဒုးဒီး ဖါတံၢ်အိၣ်ဝဲခံဂၤယဲၢ်. ဖါတံၢ်ခံဂၤန့ၣ်ဒုး ဆိကမိၣ်ဝဲဒၣ်ဒုး ကလဲၤဃုခးအီၣ်ထိၣ်ဖိလံၣ်ဖိယါနီၤ. ဒီးဖဲလီၤဒုးဒီး ကွဲထီၣ်ဝဲသးခံဂၤလီၤဒုးဒီးလဲၤဝဲန့ၣ် အတၢ်န့ၣ်လဲၤလဲၤလဲၤလီၤဒုးလဲၤ အဝဲလဲၤဘၣ်ဒီးဝဲဖဲတၢ်သွၣ်ခိၣ်ကပၤန့ၣ်လီၤနီၤ. လဲၤဘၣ်ဝဲတၢ်သွၣ်ခိၣ်ကပၤလီၤဒုး ဖဲလီၤဒုးဒီး အဝဲထံၣ်ဝဲဒၣ်လၢပှၤပိာ်မုၣ်ဖိသၢဂၤန့ၣ်နီၤ. ထံၣ်ဝဲပိာ်မုၣ်ဖိသၢဂၤန့ၣ်လီၤဒုး အဝဲခံဂၤန့ၣ်ထံၣ်လိာ်သးလီၤ အဝဲတဲလီၤဝဲသးန့ၣ်နီၤ. အတဲဒၣ်အဝဲခွါတဲ ဒီးပှၤတဲမးပှၤပိာ်မုၣ်သၢဂၤန့ၣ်ဒီး အတၢ်သံဒံးဒီးတဲ အံၤဒီးဖဲထံၣ်မးလၢအံၤမးနီၤ, အတၢ်ဒုးတၢ်ဒိးနီၤ. ပှၢ်ဖဲလီၤဒုးဒီး အဝဲခံဂၤန့ၣ်တဲလီၤဝဲသးနီၤ. တဲလီၤသးလီၤဒုး အဝဲသ့ၣ်ခံဂၤန့ၣ်ဒုးတနာ်ဘၣ်နီၤ. တဘျီန့ၣ်ဒုး ပိာ်သးခံလီၤဒုးဒီး ဟဲက့ၤကဒါလၢဟံၣ်န့ၣ် တုၤမ့ၢ်ဟဲက့ၤကဒါလၢဟံၣ်လီၤဒုး ဖဲလီၤဒုးဟဲက့ၤတုၤလၢဟံၣ်လီၤဒီး အီၣ်မ့ၤအီထံအိၣ်ဘှံးအိၣ်သါဝံၤလီၤဒုး အဝဲတဲဝဲဒၣ်အဖိမါနီၤ, တဲဒၣ်သးကလဲၤဟးလၢသဝီလၢအဂၤတဖျၢၣ်ယါနီၤ, သဝီတၢ်ပိာ်မုၣ်ဖိသၢဂၤန့ၣ် အသံသဝီတဖျၢၣ်နီၤ. တဘျီဒုးဒီးအဝဲလဲၤဝဲန့ၣ် လဲၤလီၤဒုးလဲၤတုၤဝဲလီၤဒုးဒီး တၢ်သ့ၣ်ညါလိာ်သးလီၤပှၤမိၢ်အပၢ်ယဲနီၤ. လဲၤတုၤဝဲဒၣ်လၢပှၤမိၢ်အပၢ်ဟံၣ်လီၤဒုး အဝဲတဲဝဲန့ၣ်နီၤ, တဲဝဲခွါဧၢ တဲဝဲ, အံၤဒုးနတဲလၢနဖိသံနီၤ, ဒီးနဖိမုၣ်ဒီးသးထံၣ်မးလၢ အတၢ်ဒ်အီၣ်မးတၢ်ဒိးလၢတၢ်သွၣ်ခိၣ်ကပၤအံၤလီၤမးနီၤ. ဒီးဖဲလီၤဒုးပှၢ် ပှၤဝဲပှၤပျံၤဝဲဒၣ်န့ၣ်နီၤ, ပှၤတဲအီၤ အၢ နလဲၤထံၣ်တပှၢ်ကတၢၢ်လီၤ, ဒီးလဲၤထံၣ်တပှၢ်တၢၢ်လဲၣ်တဲဝဲ. ပှၢ်ဖဲလီၤဒုး ပှၤပျံၤတၢ် ဘၣ်မနုၤအဃိလဲၣ်န့ၣ် တၢ်လီၢ်တတီၤန့ၣ်ဒုး ကဘၣ်မ့ၢ်တၢ်လီၢ်ဒုးကဖးဆူၣ်လီၤနီၤ. ပှၢ်ဖဲလီၤဒုး အဝဲလဲၤတဲပၠးန့ၢ်ပှၤမိၢ်ဝံၤလီၤဒီး အဝဲဟဲက့ၤဝဲလၢအဟံၣ်န့ၣ်, ဟဲက့ၤဝဲလၢအဟံၣ်လီၤဒုးဒီး တၢ်န့ၣ်ဒုးတယံာ်လီၤယံာ်ဘၣ်. အဝဲခိၣ်သၣ်ဃံဆါထီၣ်ဒီးခိၣ်မူၤထီၣ်တစဲးတမှဲလီၤနီၤ, အတၢ်န့ၣ် သံညီယံာ်လီၤနီၤ. ပှၢ်တုၤမ့ၢ်လၢသံလီၤဒုး ဖဲလီၤဒုးဒီး ပှၤလဲၤစဲးဖှိၣ်ဒီးဝဲဖဲတၢ်သွၣ်ခိၣ်တတီၤနီၤ. ပှၢ်တဘျီန့ၣ်ဒုး အတၢ်န့ၣ်ဒုး ဒ့ယံာ်န့ၣ်ဒ့အၢထီၣ်လီၤနီၤ. တၢ်သွၣ်ခိၣ်တတီၤန့ၣ်ဒုး ဒ့ယံာ်န့ၣ်ဒ့ဆူၣ်လီၤ ပှၤလဲၤကးဘူးအီၤမးတဘူၣ်လီၤဘၣ်. ပှၢ်တၢ်န့ၣ်ဒုး ပှၤဖိဒံဖိသၣ်မ့ၢ်လဲၤဘၣ်ဖဲကပိာ်ကပၤဒၣ်လဲာ်နီၤ, ဒီးအဝဲအီၣ်လီၤပှၤ ဖီၣ်န့ၢ်ပှၤကလၤနီၤ. တုၤလၢပှၤဖိသၣ်သ့ၣ်မနုၤန့ၣ် ဟဲက့ၤတုၤန့ၣ်သံလီၤ. ဒီးဖဲလီၤဒုးဒီး တၢ်န့ၣ်ဒုး ပှၤတဲဝဲဒၣ်ပှၤဒ်အီၤဖိနီတနီၤနီၤန့ၣ် ပှၤတဲဒၣ် လဲၤတဂ့ၤ တၢ်တီၤန့ၣ်ဒုးနီၤ, ဘၣ်မနုၤအဃိလဲၣ် တၢ်တီၤန့ၣ် သုမ့ၢ်လဲၤဒုးနီၤ, ဒီးသုတအိၣ်မူဘၣ်လီၤဘၣ်. ဘၣ်မနုၤလဲၣ်န့ၣ် တၢ်လီၢ်တတီၤန့ၣ်ဒုး တၢ်လီၢ်ဖးဆူၣ်ညါ. ဒီးဖဲလီၤဒုးဒီး တၢ်န့ၣ်ဒုး ပှၤတဲလိာ်သးလံနီၤ, ပှၤသဝီပူၤဖဲအဘူးဖၣ်န့ၣ်နီၤ, တဲလိာ်သး တဲဒုးလဲၤလီၤတဂ့ၤနီၤ, တၢ်တတီၤန့ၣ်ဒုး ဘၣ်မနုၤအဃိလဲၣ်န့ၣ် ပှၤလဲၤဒုး ပှၤတအိၣ်မူဘၣ်နီတဂၤဂၤဘၣ်. ပှၤလဲၤတဂၤဂၤဒီး ပှၤဟဲက့ၤတုၤဒီးတယံာ်တမီၢ်ပှၤသံနီၤ. ပှၢ်ဖဲလီၤဒုး အဝဲသ့ၣ်လဲၤမၤဘူၣ်ဝဲနီၤ, လဲၤလုၢ်အီၣ်ဝဲန့ၣ်သုနီၤ, လဲၤလုၢ်အီၣ်ဝဲလီၤဒုး ဖဲလီၤဒုးန့ၣ် ပှၤသဝီပူၤဖၣ်န့ၣ်နီၤ, ဒီးလၢအသးပှၢ်သးပှၢ်သ့ၣ်တဖၣ်န့ၣ်သု လဲၤလုၢ်ဝဲဒၣ်တၢ်သွၣ်ခိၣ်တဘ့ၣ်နီၤ. လဲၤလုၢ်ဝဲဒုးဝံၤလီၤဒုးဒီး အတၢ်န့ၣ်ဒုး အိၣ်ပတုာ်ညီတကၠိၢ်ဝဲက့လီၤ. ဒီးပှၤလဲၤဖဲကပိာ်ကပၤန့ၣ် ဘူးတစဲးနၤ. ဒီးဖဲလီၤဒုးန့ၣ် အတၢ်ဒုးအိၣ်ပတုာ်လီၤဘၣ်, အိၣ်ပတုာ်ဒီးတယံာ်တမီၢ်ယံာ်ဘၣ်နၤ. အိၣ်ပတုာ်ဝဲတယံာ်တမီၢ်ဘၣ်လီၤဒုး ဖဲလီၤဒုးဒီး အတၢ်န့ၣ်ဒုးနီၤ, ဖဲန့ၣ်ဆၢကတီၢ်လီၤဒုး ဖိသၣ်ဖိယဲၢ်ဂၤနီၤ အဝဲလဲၤဟးလိာ်ကွဲယါ ဆိကမိၣ် ကလဲၤဃုခးအီၣ်ထိၣ်ဖိလံၣ်ဖိယါ ကွဲလိာ်သးဒီသကိးယဲၢ်ဂၤန့ၣ်. ဘၣ်မနုၤအဃိလဲၣ်န့ၣ် တၢ်ပှၤတဲအီၤလၢ ကဲဒၣ် တၢ်အီၣ်လီၤတၢ်သ့ၣ်နီၤ ဒီးတၢ်ဖီၣ်တၢ်ဝံတၢ်ကလၤသ့ၣ်ဒုး လီၤစှၤထီၣ်တစဲးအဃိနီၤ. ဒီးဖဲလီၤဒုးဒီး အဝဲတဲဝဲဒၣ်အမိၢ်ပၢ်နီၤ, တဲလၢကလဲၤဃုခးအီၣ်ထိၣ်ဖိလံၣ်ဖိဒီး ဒီးအမိၢ်အပၢ်သနာ်က့ဒီး တအဲၣ်ဒိးပျဲလဲၤအဖိဘၣ်နီၤ, သနာ်က့ဒီးတၢ်ဖိသၣ် နတဲညါက့ၤတုၤလၢ မိၢ်ပၢ်မဲာ်သလ့ၣ်လီၤဖျိးလီၤတၢ်ဖှဲးန့ၣ်ဒုး, ဒီးဖဲလီၤဒုးဒီး အဝဲလဲၤလီၤဒုး အဝဲလဲၤဖဲတၢ်သွၣ်ခိၣ်ကပိာ်ကပၤန့ၣ်နီၤ, တလဲၤနုာ်ဝဲတၢ်သွၣ်ခိၣ်အပူၤဘၣ်. ဒီးလဲၤနုာ်ဝဲတၢ် လဲၤဝဲတၢ်သွၣ်ခိၣ်ကပိာ်ကပၤလီၤဒုး ဖဲလီၤဒုး အဝဲထံၣ်ကၠိဝဲဒၣ် ပှၤပိာ်မုၣ်ဖိလၢအသံသၢဂၤနီၤ, ဒီးဖဲလီၤဒုး အတၢ်လဲၤကိးဒီးနီၤ, အတၢ်ကိးကၠိပၠးညါ ဝ့ၢ်ဒ့ဖိ, ဝ့ၢ်ဒ့ဖိနီၤ, ဒီးဖဲလီၤဒုး ပှၤအဝဲထံၣ်ဝဲ တၢ်ပိာ်မုၣ်ဖိသၢဂၤလၢအသံပူၤကွံာ်သၢဂၤန့ၣ်နီၤ, ဒီးအဝဲဆိကမိၣ်ဝဲဒီး ပှၤတဲလၢညါကအုဒီး တၢ်ပိာ်မုၣ်သၢဂၤနီၤ, နီၢ်မုၣ်သၢဂၤဒီးသံလံဒီး, ဒီးခဲကဒီးပဟဲဒီးပထံၣ်အီၤဒုးနီၤ, ပှၢ်တဘျီန့ၣ်ဒုး အဝဲသ့ၣ်ဒုး တၢ်ဖိသၣ်နီၤ လၢအကျိၤအကျဲဒုး ဟဲက့ၤစံၣ်တလ့ၣ်ဝဲလဲၤကိးန့ၣ်, တုၤမ့ၢ်လၢအဝဲဟဲက့ၤစံၣ်ဒီးဒီး အတၢ်န့ၣ်စံၣ်စံၣ်က့ၤစံၣ်တုၤညါဝဲဒၣ်လၢအသဝီပူၤလီၤ. စံၣ်တုၤလၢသဝီပူၤလီၤဒီး ပှၢ်တဘျီန့ၣ်ဒုး အဝဲသ့ၣ်တဲပၠးန့ၢ်ဝဲဒၣ်အမိၢ်ပၢ်နီၤ, တဲဒၣ်အၢတဲ, ဒီးပှၤတဲမ့ၢ်နီၢ်မုၣ်သၢဂၤန့ၣ်အသံနီၤ, ခဲခါဒုး ပလဲၤခးအီၣ်ထိၣ်ဒီးပထံၣ်နီၤ, အဝဲသ့ၣ်န့ၣ် အိၣ်ဝဲလၢဟံၣ်ဖးဒိၣ်အပူၤလီၤနီၤ, ဒီးတကးဒံးဘၣ်န့ၣ် အဝဲသ့ၣ်ဒုးဟံၣ်ကပိာ်ကပၤန့ၣ် ပှၤကညီအိၣ်ဒီဒူၣ်လီၤနီၤ. ပှၢ်ဖဲလီၤဒုး အဝဲဟဲက့ၤတဲပၠးန့ၢ်ဝဲဒၣ်အမိၢ်အပၢ်လီၤဒုး အမိၢ်အပၢ်သ့ၣ်တဖၣ်န့ၣ်ဒုး ဖုးသံပျီၢ်သံလီၤနီၤ. ဒီးဖဲလီၤဒုး အမိၢ်အပၢ်သ့ၣ်တဲဝဲအီၤန့ၣ်နီၤ, ဒီးပတဲသုလဲၤတဂ့ၤနီၤ, ဒီးသုလဲၤ သုတကျးသုပနၢ်ဖးက့ၢ်ညါနီၤ. ဒီးဖဲလီၤဒုးဒီး ဖိသၣ်လၢ်န့ၣ်ဒုး အဝဲဟဲက့ၤအိၣ်ဒီးဝဲဒၣ်လၢဟံၣ်န့ၣ်ဒုး တယံာ်ဒီးယံာ်ဘၣ်နီၤ. ဒီးဖဲလီၤဒုး တၢ်ကိၢ်ထီၣ်ဝဲမ့ၢ်ခိၣ်ဆါနီၤ, ဒီးအ့ၣ်လူဝဲတနီၤနီၤန့ၣ် သံလၢတၢ်တဆိကမိၣ်အပူၤလီၤနီၤ. ဒီးတုၤမ့ၢ်လၢအဖိသၣ်ယဲၢ်န့ၣ်သံလၢာ်ဘျီဒုး ပှၢ်ဖဲတၢ်လီၢ်တတီၤန့ၣ်ဒုး တၢ်ပှၤသံတဂၤဂၤဒီး ပှၤလဲၤခူၣ်လီၤဖဲတၢ်သွၣ်ခိၣ်န့ၣ်နီၤ. ဒီးအဘျီန့ၣ်ဒုး ဒ်ယံာ်န့ၣ်ဒုးအၢထီၣ် ဒ်ယံာ်န့ၣ်ဒုးအၢထီၣ်လီၤ. ဒီးဖဲလီၤဒုး ပှၢ်ပှၤတဲလီၤက့ၤဒီးသးလံနီၤ, ပှၤသဝီဖိတဖၣ်နီၤ, ပှၤတဲလဲၤကးဘူးလီၤကွၢ်တဂ့ၤမးနီၤ. ဒီးအံၤဒုးပှၤလဲၤတဂၤဂၤဒီး ပှၤဟဲက့ၤတုၤဒီး ပှၤသံနီၤ, ဒီးအဝဲဖီၣ်ဝဲပှၤဝံပှၤကလၤလီၤ. ဒီးဖဲလီၤဒုး ပှၢ်ပှၤတဲလီၤသးကဒဲကဒဲနီၤ, ဒီးတၢ်ဘၣ်မနုၤအဃိလဲၣ်န့ၣ် တၢ်ဝဲ တၢ်သွၣ်ခိၣ်တတီၤန့ၣ်အီၤဒုး အဝဲအိၣ်ဘၣ်ဒီးလၢကျဲကပၤယံၤနီၤ, ဒီးပှၤလဲၤလၢပှၤသံပှၤဃုာ်ပှၤစ့ပှၤဒဲအီၤဒီး ပှၤလဲၤကျဲဘၣ်ဖဲကပိာ်ကပၤယံၤလီၤ. သနာ်က့ဒုးတဘၣ်ဖဲအပူၤယံၤဘၣ်နီၤ. ဒီးဖဲလီၤဒုးအတၢ်န့ၣ်ဒုး ဘၣ်လၢပှၤမၤအီၣ်ဘုဆၢကတီၢ်နီၤ, ပှၤမၤအီၣ်ဘုဆၢကတီၢ်လီၤဒုး ဖဲလီၤဒုးဒီး ပှၤဒီမါဝၤခံဂၤနၤ, ပှၤဒီမါဝၤခံဂၤန့ၣ်ဒုး အဝဲလဲၤဝဲဒၣ်လၢအစ့နီၤ, လဲၤဝဲဒၣ်လၢအစ့လီၤဒုး ဖဲလီၤဒုးဒီး အဝဲလဲၤဟဲက့ၤဒုး မုၢ်န့ၣ်ဟါညီယံၤလီၤနၤ. တုၤမ့ၢ်လၢမုၢ်ဟါလီၤဒုး တမ့ၢ်လၢတၢ်ခံးကၠွံယံၤဘၣ်နီၤ, ဒီးမုၢ်ဒုးဟါယံၤလံသနာ်က့ဒုး, ဒီးဖဲလီၤဒုး အဝဲဟဲက့ၤတုၤဒီးဖဲတၢ်သွၣ်ခိၣ်ကပၤနီၤ, ဝံၤအဝဲနၢ်ဟူဝဲဒၣ် ပှၤဖိသၣ်န့ၣ်ပြီကဒီးနီၤ, ဒီးပှၤဖိသၣ်ဃုခးဒ်သိးဃုခးထိၣ်တဲဒၣ်န့ၣ်နီၤ, ဒီးဖဲလီၤဒုး ဒီမါဝၤခံဂၤဒုး ခိၣ်ကဖီနၢ်ကဖီနီၤ, တဘျီဒုးအဝဲကရီဟဲက့ၤလီၤ, ဟဲက့ၤဟဲက့ၤဟဲက့ၤတုၤဒီးဝဲဒၣ်လၢသဝီလီၤဒုးနီၤ, ဒီးတုၤလၢမုၢ်ဝါလီၤဒုး အဝဲတဲပၠးန့ၢ်ဝဲဒၣ်ပှၤသဝီဖိနီၤ, တဲဒၣ်အၢတဲ, မ့ၢ်တၢ်လီၢ်တတီၤန့ၣ်ဒုး တၢ်လီၢ်ဖးဆူၣ်ညါတဲ, ဒီးတဘၣ်မၢသုဒံၣ်သုဖိသုဖိသုလံၤလဲၤတဂ့ၤနီၤ, ဒီးဘၣ်မနုၤအဃိလဲၣ်န့ၣ် ပဟဲက့ၤမနၤဂၤဒုး ပနၢ်ဟူဝဲဒၣ်ပှၤဖိသၣ်ကလုၢ်နီၤ, ဒီးတကးဘၣ်န့ၣ် ပှၤသးပှၢ်ကလုၢ်အီၤဒီးပနၢ်ဟူယံၤလီၤနီၤ, ဒီးဖဲလီၤဒုး အဝဲတဲပၠးန့ၢ်ဝဲဒၣ်ပှၤသဝီဖိတဲလီၤသးဝဲတဂၤ တပတီၢ်တပတီၢ်န့ၣ်နီၤ, တဲဝဲဝံၤလီၤဒုး ဖဲလီၤဒုး ပှၢ်ဖဲလီၤပှၤတဲလီၤက့ၤဝဲသးန့ၣ်နီၤ, ပှၤတဲဒၣ်အံၤဒုး တလိၣ်ပျဲလဲၤသုဖိလီၤဘၣ်နီၤ, ဒီးဘၣ်မနုၤအဃိလဲၣ်န့ၣ် သုဒံၣ်သုဖိမ့ၢ်ဃုခးအီၣ်ထိၣ်ဖိလံၣ်ဖိဒီး မ့ၢ်လဲၤဃုခးသဝီဆၢလၢ်တကပၤယါ, ဘၣ်မနုၤအဃိလဲၣ်န့ၣ် သဝီဆၢခိၣ်တကပၤဒုး ကဲဒၣ်တၢ်လီၢ်ဆူၣ်နီၤ, ဒီးတၢ်သွၣ်ခိၣ်တဘ့ၣ်ဒုး မ့ၢ်တၢ်သွၣ်ခိၣ်လၢ အဝဲဒုးလီၤပျံၤလီၤဖုး အဝဲကွဲန့ၢ်ပှၤကလၤ ဖီၣ်န့ၢ်ပှၤကလၤနီၤ, ဒီးဖဲလီၤဒုး ပှၤဒူဖိသဝီဖိတဖၣ်န့ၣ် တဲလီၤက့ၤသးလံ, လဲၤလီၤတဂ့ၤနီၤ, ပှၢ်ဖဲလီၤဒုး အတၢ်န့ၣ်ဒုး တၢ်ပှၤတဲလၢလဲၤလီၤတဂ့ၤသနာ်က့ဒုးနီၤ, ဒီးပှၤလဲၤထဲလဲၤလိၤဒုး အိၣ်လီၤပှၤသးပှၢ်တဖၣ်န့ၣ်နီၤ, သနာ်က့မ့မ့ၢ်ပှၤဖိသၣ်ဒုး ပှၤတအဲၣ်မၢလဲၤလီၤဘၣ်. ဒီးဖဲလီၤဒုးဒီး တၢ်တဲဝဲဒၣ်ဒုး ဖါတံၢ်အီၤဒီးတဂၤယဲ ဖဲသဝီန့ၣ် ဟးဃုအီၣ်ညၣ်ဆူၣ်မး ဖါတံၢ်တဂၤန့ၣ်, ဒီးဖါတံၢ်တဂၤန့ၣ် မ့ၢ်ဘၣ်လၢ ပှၤလ့အီၣ်ဒ့ၣ်ဆၢကတီၢ်နီၤ, ဟးလ့အီၣ်ဒ့ၣ်အီၤဒီးဆူၣ်မးနီၤ, ဖဲန့ၣ်ဒီးတၢ်ထံကျိဖိအိၣ်တဘိယဲ, ထံကျိတဘိန့ၣ်ဒုး အဝဲဒုး အိၣ်ယံၤဒုးတယံၤလီၤ တၢ်သွၣ်ခိၣ်တဘ့ၣ်န့ၣ်ယ့ၢ်ဘၣ်နီၤ, သနာ်က့တဘိထဲန့ၣ်တယ့ၢ်ဘၣ်နီၤ. ဒီးအဝဲဆိကမိၣ်ဝဲန့ၣ်နီၤ ဖါတံၢ်တဂၤန့ၣ် ဆိကမိၣ်ဝဲအံၤဒုး တၢ်မ့ၢ်လဲၤတိၤအီၣ်ဘၢၣ်ဘီဒုးနီၤ, ဒီးဘၣ်သ့ၣ်ဒုး အဝဲကၠီၤစူၤဝဲဒၣ်လီၤ တၢ်သွၣ်ခိၣ်တဘ့ၣ်ဒုး တဘၣ်နီတမံၤယ့ၢ်ဘၣ်လဲၣ်နီၤ. ဒီးအဝဲဆိကမိၣ်ဝဲဒ်န့ၣ်, တဘျီန့ၣ်ဒုး တၢ်ဝဲလဲၤတိၤအီၣ်ဘၢၣ်ဘီန့ၣ် လဲၤမၤအီၣ်ဘၢၣ်ဘီဒုး လဲၤမၤလၢမုၢ်နၤခီနီၤ, တၢ်ဘၢၣ်ဘီဒုးဟဲထီၣ်လၢမုၢ်နၤခီဆ့ၣ်ဒီး, ဒီးဖဲန့ၣ်ဒုး တၢ်လၢအဝဲလဲၤကဝဲၤအီၣ်ဝဲဘၢၣ်ဘီတတီၤန့ၣ်ဟီဒုး အတၢ်န့ၣ်ဒုး တယံၤတဘိဝဲလီၤတၢ်သွၣ်ခိၣ်ယ့ၢ်ဘၣ်နီၤ. ဘၣ်မနုၤအဃိလဲၣ်န့ၣ် တၢ်ထံကျိတဘိန့ၣ်ဒုး အအိၣ်ဒုးအိၣ်ကွၢ်ကးယ့ၢ်နီၤ. ဒီးဖဲလီၤဒုး အဝဲဆိကမိၣ်ဝဲဒ်န့ၣ် ဆိကမိၣ်ဝဲလၢတၢ်တဘၣ်နီတမံၤယ့ၢ်ဘၣ်နီၤ. တဘျီဒုး အဝဲဒုးတပျံၤတၢ်ဒိၣ်ဒိၣ်ယ့ၢ်ဘၣ်ဒီး အဝဲတုၤလၢမုၢ်ဟါလီၤဒုးဒီး အဝဲဝံထီၣ်ဝဲအကုဒီးအသွံန့ၣ်, ဝံထီၣ်ဝဲဒၣ်အကုဒီးအသွံလီၤဒုးဒီး တဘျီန့ၣ်ဒုး အဝဲလဲၤယ့ၢ်လီၤ. အဝဲလဲၤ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 လီၤဒုး ပှၢ်ဖဲလီၤဒုး အဝဲခိးမၤအီၣ်ဝဲဒၣ်ဘၢၣ်ဘီဖိနီၤ, ဘၢၣ်ဘီဖိဟဲထီၣ်အိၣ်ဖှိၣ်အဃိန့ၣ်နီၤ. ဒီးဖဲလီၤဒုးဒီး လၢအဝဲလူၤတရီဝဲဘၢၣ်ဘီဖိဆၢကတီၢ်နီၤ, လဲၤကၠီၤဝဲလၢကၠီသံမနုၤဒၣ်. ဒီးဖဲလီၤဒုး လၢဘၢၣ်ဘီဖိဟဲထီၣ် အဝဲလူၤတရီဝဲဆၢကတီၢ်နီၤ. ဒီးဖဲလီၤဒုး ပှၤဟဲနံၤဝဲဒၣ်လၢကပၤန့ၣ်, ဝ့ၢ်ပှၤဟဲနံၤ ပှၤဟဲတဲဒၣ်ညါသီညါဘၣ်လုဘၣ်လၢနီၤ. ဝ့ၢ်တဘျီန့ၣ်ဒုး အဝဲဒုးနၢ်ဟူဘၣ်န့ၣ် ခိၣ်ကဖီနၢ်ကဖီနီၤ. သနာ်က့ဒုး ဖါတံၢ်တဂၤန့ၣ်ဒုး တပျံၤတၢ်ကြီကြီဘၣ်နီၤ. တုၤမ့ၢ်လၢအဝဲနၢ်ဟူဒၣ်ဒ်န့ၣ်အဃိနီၤ, ဝ့ၢ်တဘျီန့ၣ်ဒုး အဝဲသူၣ်တအိၣ်လီၤလၢသးတအိၣ်လီၤလၢလိၤဘၣ်နီၤ. အဝဲတၢၤက့ၤအကုတၢၤက့ၤသွံတၢၤက့ၤအကၠီလၢကၠီတဘျီန့ၣ်ဒုး အဝဲတလီၤကီလီၤဘၢၣ်ဘီဘၣ်နီၤ. တဘျီဒီး အဝဲကရီဟဲက့ၤကဲအံၤဝဲဒၣ်လၢသဝီန့ၣ်, ဟဲက့ၤကဲအံၤဝဲသဝီလီၤဒုး ပှ့ၢ်တဘျီန့ၣ် လၢမုၢ်နၤတၢ်ခံးန့ၣ်နီၤ, ဝဲအဝဲတဲဝဲဒၣ်အမါနီၤ, တဲဒၣ်မုၢ်ဘှၢ်ဧၢ တဲဝဲ, အံၤဒုး တၢ်တညီဘၣ်နီၤ, ဒီးသးလဲၤတိၤအီၣ်ဘၢၣ်ဘီဒုးတဲ, ဒီးသးနၢ်ဟူပသ့ဒုး, ပှၤဟဲတဲနံၤကီၢ်ကးဖးလဲၢ်မးလၢ သးကပၤကျါဒုးတဲ, လီၤပျံၤလီၤဖုးမးနီၤ. ပှၢ်ဖဲလီၤဒုး တၢ်န့ၣ်ဒုးဘၣ်ဒီးကလးဟးဖုးညီနီၤ. တုၤမ့ၢ်လၢကလးဟးလီၤဒုး ဖဲလီၤဒုးဒီး တုၤမ့ၢ်လၢဂီၤခီလီၤဒုးနီၤ, ပှၢ်တၢ်ညါဂိၢ်ထီၣ်တထံၣ်ဒုး တလိၣ်တဲလီၤဘၣ်န့ၣ် ပှၢ်ဖဲလီၤဒုး ပှၤဟးဃုသရၣ်လၢ ပှၤကကူၣ်ဆါဘျါ ကူၣ်ယါဘျါက့ၤအီၤန့ၣ်သုနီၤ. ဒီးဖဲလီၤဒုး ပှၤဟးဃုသရၣ်န့ၣ် သရၣ်န့ၣ်ဟဲကွၢ်နီၤ. ဒီးသရၣ်ဟဲကွၢ် သရၣ်ဟဲကျဲလီၤကသံၣ်သနာ်က့ ပှၢ်တဘျီန့ၣ်ဒုး အဝဲဒုးအီၣ်ဝဲတဘျါဘၣ် ဒ်ယံာ်န့ၣ်ဒ်နၤလီၤနီၤ. အတၢ်န့ၣ်နးထီၣ်ယံာ်ထီၣ်ယံာ်အီၤလီၤဒုး အတၢ်န့ၣ်သံဒီးညီယံာ်လီၤနီၤ. ပှၢ်တုၤမ့ၢ်လၢသံလီၤဒုး တဘျီန့ၣ်ဒုး လိၣ်တဲလီၤဘၣ်နီၤ. ပှၤပျံၤတၢ်ဒုး ဒ်ယံာ်ဒ်ဒိၣ်ထီၣ်လီၤနီၤ. ဒီးဖဲဖဲလီၤဒုးဒီး ပှၤတဲလံ, ပှၤတဲဟးဃုအီၣ်မး သရၣ်လၢအသ့အဘၣ်တၢ်အူတၢ်ပီလၢအဂ့ၤအဝါတဂၤမးနီၤ. ဘၣ်မနုၤအဃိလဲၣ်န့ၣ် မၢမၤလီၤကၢ်ဝဲမးန့ၢ်ပှၤတၢ်သွၣ်ခိၣ်တဖျၢၣ်ဒ်န့ၣ်နီၤ. ဒီးဖဲလီၤဒုး ပှၤဒူဖိသဝီဖိသ့ၣ်တဖၣ်န့ၣ် ဟးဃုဝဲဒၣ်န့ၣ်နီၤ. ဟးဃုဝဲသရၣ်န့ၣ် သဝီတဖျၢၣ်ဝံၤတဖျၢၣ် သဝီတဖျၢၣ်ဝံၤတဖျၢၣ်နီၤ. ပှၢ်ဃုဝဲတဘၣ်ဘၣ်နီၤ. ဒီးဖဲလီၤဒုး တဲလိာ်သး သဝီဒုးဘျုးဖျၢၣ်ညါတၢ် သဝီအိၣ်ဘူးအသးဖဲလီၤဒုး ဒီဒူၣ်ဒီထၢလီၤနီၤ. ပှၢ်တၢ်န့ၣ်ဒုး ဟးဃုဝဲယံာ်ထီၣ်ယံာ်အီၤလီၤဒုးဒီး တၢ်န့ၣ်ထံၣ်ညီဝဲတဂၤယံလီၤ. တုၤမ့ၢ်ထံၣ်ညီဝဲတဂၤန့ၣ် သရၣ်တဂၤန့ၣ်ဒုး သရၣ်လၢအကျၢၤတၢ်အူတၢ်ပီဒိၣ်လၢကတၢၢ်လီၤနီၤ. ဒီးသရၣ်တဂၤန့ၣ်ဒုး ဖျဲးလၢကတၢၢ်လီၤဘၣ်ဒီးတၢ်တဲတၢ်ပိၢ်န့ၣ်ဒုး တဘျီန့ၣ်ဒုး ပှၢ်ပှၤသဝီဖိဖဲနီၤ အဝဲဃ့ကညးဝဲသရၣ်တဂၤန့ၣ် တဲဒၣ်သရၣ်ဧၢ တဲ အံၤဒုးနမ့ၢ်တမၤစၢၤဝဲဘၣ်ဒုး ဝဲဒုးပအိၣ်ဖဲဒုး ယံာ်ယံာ်ဒုး တၢ်ဖီၣ်ပဝံပကလါယံာ်ဒုး ပကဘၣ်သံဒီသဝီလီၤ. အဃိန့ၣ်ဒုးဒီး မ့ၢ်နမၤစၢၤဝဲကသ့ယၤနီၤ. ပှၢ်ဖဲလီၤဒုး သရၣ်န့ၣ်တဲဝဲန့ၣ်နီၤ တသ့ဖဲသ့ဒီး သးကမၤစၢၤသုယၤနီၤ. တဘျီန့ၣ်ဒုး သရၣ်တဂၤန့ၣ်ဒုး အဝဲစးထီၣ်မၤစၢၤဒၣ်ပှၤသဝီဖိတဖျၢၣ်နီၤ. မၤစၢၤလီၤဒုးဒီး အဝဲလဲၤဝဲဒၣ်လၢတၢ်သွၣ်ခိၣ်န့ၣ်, လဲၤတၢ်သွၣ်ခိၣ်န့ၣ်လီၤဒုး ဖဲလီၤဒုးဒီး အဝဲလဲၤမၤဂ့ၤမၤဝါ လဲၤမၤလၢအတၢ်အူတၢ်ပီန့ၣ်သုနီၤ. ပှၢ်လဲၤမၤလီၤဒုး ဖဲလီၤဒုး တၢ်သရၣ်န့ၣ်ဒုးနီၤ အဝဲကျၢၤတၢ်အူတၢ်ပီ, ကျၢၤတၢ်အူတၢ်ပီဒုး ဖဲလီၤဒုးဒီး တၢ်သွၣ်ခိၣ်ကစၢ်သ့ၣ်တဖၣ်နီၤ အတၢ်ဟဲမၤအီၤညါ အကလုာ်ကလုာ်နီၤ. ဒီးဖဲလီၤဒုး အဝဲဝံသးစူၤဝဲ, ဒီးဖဲလီၤဒုးဒီး အတၢ်န့ၣ်ဒုး မၤဝဲယံာ်ထီၣ်ယံာ်လီၤဒီး အတၢ်န့ၣ်ဒုး လီၤကယၤညီဝဲယံာ်လီၤတကၠိၢ်ဖိနီၤ. တုၤမ့ၢ်လၢသရၣ်န့ၣ် မၤလီၤကယၤက့ၤဝဲ တၢ်သွၣ်ခိၣ်တဘ့ၣ်လီၤဒုးဒီး အဝဲဟဲက့ၤဒီးလၢသဝီနီၤ. အဝဲတဲဝဲဒၣ် တဲ တၢ်တဘျီညါဒုး တလိၣ်သူၣ်ကိၢ်သးဂီၤလၢၤဘၣ်နီၤ. ဒီးဘၣ်သ့ၣ်ဒုးဒီး အဝဲသူၣ်ကဂ့ၤထီၣ်သးကဂ့ၤထီၣ်ကြီလီၤနီၤ. ဒီးဖဲလီၤဒုး အဝဲတဲဝဲဒ်န့ၣ်ဝံၤလီၤဒုး အဝဲက့ၤအိၣ်ဒီးဝဲဒၣ်လၢအသဝီနီၤ. က့ၤအိၣ်ဒီးဝဲဒၣ်လၢအသဝီန့ၣ်ဒုး ယံာ်ထီၣ်ယံာ်ထီၣ်လီၤဒုးဒီး အတၢ်န့ၣ်သံဒီးညါယုၢ်လီၤ သရၣ်တဂၤန့ၣ်ဒုး. တုၤမ့ၢ်သရၣ်တဂၤန့ၣ်သံလီၤဒုး ဘၣ်ဒီးသံဝံၤလီၤဒုးဒီး အဝဲအကလၤနီၤ ကဟဲအိၣ်ဖဲတၢ်သွၣ်ခိၣ်တဘ့ၣ်န့ၣ်ယ့ၣ်လီၤနီၤ. ပှၢ်တဘျီန့ၣ် တၢ်သွၣ်ခိၣ်တဘ့ၣ်န့ၣ်ဒုး ဒ်ယံာ်န့ၣ်ဒ်အၢထီၣ်နီၤ, ဒ်ယံာ်န့ၣ်ဒ်အၢထီၣ်, ဒီးပှၤလဲၤအကပိာ်ကပၤဒၣ်လဲာ်န့ၣ် ပှၤလဲၤတဘူၣ်ဘၣ်နီၤ. တၢ်လီၢ်သဝီဆၢခိၣ်တကပၤန့ၣ်ဒုး ပှၤမ့ၢ်လဲၤဒုးတလိၣ်တဲဘၣ်ဟီ, ဒီးပှၤဟဲက့ၤန့ၣ် ပှၤနၢ်ဟူတၢ်ကလုာ်ကလုာ်လီၤနီၤ. ပှၤတၢ်န့ၣ်ဒုး တဘျီန့ၣ်ဒုး တုၤမ့ၢ်လၢတဲနၤသရၣ်တဂၤန့ၣ် အသံဝံၤလီၤဒုး အဝဲအၢထီၣ်ဖးဒိၣ်နီၤ. ပှၢ်တဘျီဒုး ပှၤသဝီဖိတဖျၢၣ်နီၤ အဝဲတဲလီၤဝဲသးလံ, တဲဒၣ်လဲၤလီၤတဂ့ၤနီၤ. ဒီးဘၣ်မနုၤအဃိလဲၣ်န့ၣ် အဝဲဒုးအၢထီၣ်ဒိၣ်မးနီၤ. ပှၢ်ဖဲလီၤဒုး ပှၤတလဲၤလီၤဘၣ်. ပှၤတလဲၤလီၤဘၣ်လီၤဒုး အတၢ်န့ၣ်ဒုး တလဲၤလီၤဘၣ်ဒီး ဘူးထီၣ်ညီဝဲဒၣ်လၢအနံၣ်ညါနီၤ. ဒီးဖဲလီၤဒုး ပှၤတလဲၤတလဲၤလီၤဒီး ဘူးထီၣ်လၢအနံၣ်လီၤဒုး ဖဲလီၤ ပှၢ်ဘၣ်ဒီး တၢ်သွၣ်ခိၣ်ကၢ်နီၤ အဝဲ ဘၣ်သးအီၣ်ဝဲဒၣ်ပှၤဝံပှၤကလၤယ့ၣ်လံနီၤ. ပှၢ်တဘျီန့ၣ်ဒုး အဝဲဟဲကိးပသူဝဲဒၣ်လၢမုၢ်နၤခီနီၤ. ပှၢ်ဟဲကိးပသူဝဲဒၣ်သိး အဝဲကိးဒၣ်နီၤနီၤ. ဒီးဖဲလီၤဒုး အဝဲဟဲကိးဒၣ်သဝီကပၤလီၤနီၤ. ဒီးဖဲလီၤဒုး အဝဲကိးပသူညါနီၤ. ဒီးဖဲလီၤဒုး တုၤမ့ၢ်လၢအဝဲကိးပသူမ့ၢ်ဝံၤလီၤဒုး ဒီးလၢသဝီဒုးနီၤ တသီခံသီန့ၣ် ဒီးဖိသၣ်သံလံနီၤတဂၤ. ပှၢ်ဖဲလီၤဒုး ဒ်ယံာ်ဒုးဒ်အၢထီၣ်နီၤ ပှၤဆိကမိၣ်အၢ တၢ်သွၣ်ခိၣ်တဖျၢၣ်ဒုးနီၤ မ့ၢ်ကဘၣ်မၤဒ်လဲၣ်နီၤ. ဒီးပှၤမၤဒုးတသ့နီတဂၤဂၤဘၣ်. ဒီးဖဲလီၤဒုး ပှၢ်ပှၤသးပျံၤတၢ်နီၤ ပှၤသးပျံၤတၢ်သနာ်က့ဒုး ပှၤမၤတဘၣ်ဘၣ်. ဘျီဒုးဒီးအတၢ်န့ၣ်ဒုး အိၣ်ယံာ်ထီၣ်ယံာ်ထီၣ်ဒီးဘျီဒုးနၤ လၢသဝီတဖျၢၣ်အပူၤနီၤ ဖိသၣ်ခွါပှၢ်အိၣ်တဂၤယ့ၣ်. ဒီးဖိသၣ်ခွါပှၢ်တဂၤန့ၣ်ဒုး ပှၤကိးဝဲဒၣ်လၢကၠီဘှါလီၤနီၤ. ဒီးကၠီဘှါတဂၤန့ၣ်ဒုး အမါတအိၣ်ဘၣ် အဖိတအိၣ်ဘၣ်နီၤ. ဒီးဖဲလီၤဒုးဒီး အဝဲဒုးအလဲၤမၤအီၣ်ကျိာ်တဘ့ၣ်ယ့ၣ်. ဒီးကျိာ်တဘ့ၣ်န့ၣ်ဒုးဒီး အဝဲအိၣ်ဒုးဖးကၠီစုညါလီၤ တၢ်သွၣ်ခိၣ်တဖျၢၣ်ညါနၤ. ဒီးဖဲလီၤဒုးဒီး အဝဲဆိကမိၣ်ဝဲယ့ၣ်နီၤ ဆိကမိၣ်ဝဲအံၤဒုး အိၣ်ဒုးကၠီစုဖးယံာ်ညါဒုး တဘၣ်တၢ်နီတမံၤမံၤယဲၢ်ဘၣ်လဲၣ်နီၤ. ဒီးဖဲလီၤဒုးဒီး အဝဲလဲၤမၤအီၣ်ဝဲကျိာ်န့ၣ် လဲၤမၤအီၣ်ကျိာ်ဒီး လဲၤသူၣ်လီၤဝဲဒၣ်တူၢ်ရ့ၣ်သ့ၣ်နီၤ. ဒီးသူၣ်လီၤအီၣ်ဝဲတၢ်သူၣ်တၢ်သၣ်လၢအဂုၤအဂၤသ့ၣ်တဖၣ် တၢ်ဒိးတၢ်လၣ်သ့ၣ်ဒုးအကလုာ်ကလုာ်နီၤ. ဒီးဖဲလီၤဒုးဒီး အတၢ်န့ၣ်ဒုးလဲၤအိၣ်ဝဲဒုးဒီး တၢ်တဂဲၤအီၤနီတဘျီဘျီယံၤဘၣ်နီၤ. ဒီးဆိကမိၣ်ဝဲ ဘၣ်ဒီးဒုး ပှၤတၢ်သွၣ်ခိၣ်ကစၢ်ဒုး သူၣ်ကဂ့ၤသးကဂ့ၤထီၣ်လံနီၤ. အဃိန့ၣ်ဒုးဒီး တဘၣ်နီတမံၤမံၤယဲၢ်ဘၣ်. ဒီးဖဲလီၤဒုးဒီး အတၢ်န့ၣ်အိၣ်ဝဲ ဘျုးနံၣ်ဘျုးလါညါနီၤ. ဒီးဖဲလီၤဒုးဒီး တၢ်တဘျီန့ၣ်ဒုး တၢ်တူၢ်ရ့ၣ်တဖၣ်န့ၣ်ဟီဒုး သူၣ်ဘၣ်ဝဲအီၤဒုးဖးယံာ်ယံာ်လံအဃိန့ၣ်ဒီး တူၢ်ရ့ၣ်ဒုးသၣ်မံလီၤလံနီၤ. တုၤမ့ၢ်လၢတူၢ်ရ့ၣ်န့ၣ်သၣ်မံလီၤလီၤဒုး အဝဲဆိကမိၣ်ဝဲဒၣ်လံနီၤ. ဆိကမိၣ်ဝဲဒုး တူၢ်ရ့ၣ်သၣ်မံလီၤလံ အဃိန့ၣ်ဒုးဒီး ကခိးထၢအီၣ်က့ၤညီနီၤ. ဘၣ်မနုၤအဃိလဲၣ်န့ၣ် မ့ၢ်ဟဲထၢလၢ မုၢ်တဝါလါတဝါဒီး တထံၣ်ခီၣ်ထံးဘၣ်အဃိန့ၣ်ဒုးဒီး ဟဲဝဲတမုာ်ယဲၢ်ဘၣ်နီၤ. ဒီးအဃိန့ၣ်ဒုး ကမံခိးထၢက့ၤညီတူၢ်ရ့ၣ်သၣ်လီၤ. ဒီးဖဲလီၤဒုးဒီး အဝဲမံဝဲတီၢ်ဝဲနီၤ တၢ်တနၤန့ၣ်ဒုး တုၤမ့ၢ်လၢအဝဲမံတီၢ်လီၤဒုး ဖဲလီၤဒုးလၢဖးဖီမုၢ်ဆၢကတီၢ်နီၤ, ဒီးပှၤလဲၤမံဝဲဒၣ်လၢအအိၣ်ခံဂၤနီၤ, ပှၤပိာ်မုၣ်လဲၤမံဝဲဒၣ်လၢအအိၣ်ခံဂၤန့ၣ်, ဒီးပိာ်မုၣ်လဲၤမံဝဲခံဂၤန့ၣ်ဒုး ပှ့ၢ်အတၢ်ဖိးဃုဃာ်မး ကျၢၤမုဆူနီၤ, ဒီးဖဲလီၤဒုး အဝဲချံၣ်ယုၢ်ကနၣ်န့ၣ်, ပှၢ်ဖဲန့ၣ် ကၠီဘှၢ်တဂၤန့ၣ် ဖုးသံပျီၢ်သံနီၣ်ထီၣ်သးဘျီန့ၣ်, ဆိကမိၣ်ဝဲမတၤဒုးဟဲဖိးဃုဃာ်မးယၤ, ချံၣ်ပဲာ်ကနၣ်လဲၣ်နီၤ, ဒီးဖဲလီၤဒုးဒီး အဝဲဆိကမိၣ်ဝဲ, ဆိကမိၣ်ဝဲဖဲလီၤဒုး အဝဲ တၢ်ဒုးဘၣ်ဒီးတကဲထီၣ်လီၤဘၣ်နီၤ, ကဘၣ်မ့ၢ်ဝဲဒၣ် တၢ်သွၣ်ခိၣ်ဒီးအဖိလံၤလီၤနီၤ, ဒီးဖဲလီၤဒုး ပှၢ်ပျံၤတၢ်ညါန့ၣ် တကဲတကီဘၣ် ဆၢညီမးဝဲဒၣ်လၢမုၢ်ဝါနီၤ, မုၢ်ဒုးတဝါနီတဘျီဘျီဘၣ်ဒီး ပျံၤတၢ်ညါန့ၣ် အသးဒုးကလီၤတဲာ်လီၤ, ပှၢ်ဖဲလီၤဒုးဒီး အဝဲဒုး ဟူးထီၣ်ဒီးဟူးထီၣ်တဘူၣ်ဘၣ်နီၤ, ပှၢ်ဖဲလီၤဒုး အဝဲဆိကမိၣ်ဝဲကဟူးအီၣ်ညီကယီကယီနီၤ, ပှၤတုၤလၢတၢခံသၢဘျီန့ၣ် အဝဲဃိးထီၣ်ဝဲဒၣ်ရူဘျီန့ၣ် တခွ့ကံၣ်ဝဲက့လီၤ တဘျီန့ၣ် ကံၣ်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 လီၤဒီး အတၢ်န့ၣ် ဟဲက့ၤကံၣ်တုၤညီဝဲဒၣ်လၢသဝီနီၤ. တုၤမ့ၢ်လၢဟဲက့ၤကံၣ်တုၤသဝီလီၤ ပှၤ ကဲဒၣ်တၢ်ပိာ်မုၣ်ခံဂၤန့ၣ်ဒီး ဟဲက့ၤလူၤဃိၣ်ယလီၤနီၤ. ဟဲက့ၤလူၤမးန့ၣ် အတၢ်န့ၣ်လူၤန့ၣ် လူၤကၠီပှၢ်တဂၤနီၤ. ပှၤလူၤကၠီပှၢ်လီၢ်ခံန့ၣ် သိၣ်မးန့ၣ် ဒ်သိးဝၣ်ကလီၤသ့ၣ်ကလီၤသီၣ်န့ၣ်နီၤ, ဒ်သိးကစၢၢ်ကလီၤပှီၢ်လီၤ ပှၤတဘျီန့ၣ်ဒုးလိၣ်တဲဘၣ်န့ၣ်, မ့ၢ်ကၠီပှၢ်တဂၤန့ၣ် က့ၤထီၣ်တုၤက့ၤဝဲဒၣ်လၢဟံၣ်နီၤ, ဒီးတနီၤတစၢၤနီၤ, မ့မ့ၢ်လၢတၢ်ပိာ်မုၣ်လၢဟဲစံၣ်လူၤပိာ်ခံ တဲပြဲၢ်မုၣ်ခံဂၤနီၤ, ဟဲလူၤပိာ်ခံန့ၣ်, ဒီးဖဲလီၤဒုးအတၢ်ကိးကၠိက့ၤအီၤနီၤ, တၢ်ဘၣ်မနုၤအဃိလဲၣ် တၢ်ဝံတၢ်နါခံဒုန့ၣ်ဒီး အဝဲလူၤပိာ်ဝဲခံဒုးသ့လီၤဒီးနီၤ, တုၤလၢသဝီလီၤဒုး လီၤဒုးအတၢ်ကိးကၠိဝဲမး တၢ်တဲအီၤ ကၠီပှၢ်ဒၣ်ဒီး နမ့ၢ်ဟဲဒီးလၢခံတဘျီဒီး နၤဒီးနတက့ၤဘၣ်လီၤဘၣ်နီၤ. လီၤဒုးအတၢ်ကိးဆံးအီၤညါ တၢ်တဲအီၤ ဖိသၣ်ခွါပှၢ် နမ့ၢ်ဟဲဒီးလၢခံတဘျီဒီး နကဘၣ်အိၣ်တ့ၢ်လီၤသးနီၤ. ပှၤတၢ်ပိာ်မုၣ်ခံဂၤန့ၣ် ကိးပသူက့ၤအီၤလဲၤကိးနီၤ. ပှၤလၢန့ၣ် ကၠီပှၢ်က့ၤတုၤဒီး ကၠီပှၢ်တနီၤမးဒီဂၤနီၤ. ပှၤဖဲလီၤဒုး အတၢ်န့ၣ်ဒုး အဝဲတဲလီၤသးလံနီၤ. ပှၤတဲဒၣ် အံၤဒုးတပ့ၢ်လီၤဘၣ်နီၤ, တၢ်သွၣ်ခိၣ်တဖျၢၣ်ဒုး ဒ်ယံာ်ဒုးဒ်အၢထီၣ်လီၤ, ဒီးပလဲၤကးဘူးဂ့ၤမးတဘူၣ်လီၤဘၣ်နီၤ. ပှၤတုၤမုၢ်ဝါလီၤဒုး အဝဲဟးတဲပၠးန့ၢ်ပှၤသူၣ်က့သးပှၢ်န့ၣ် တဂၤဝံၤတဂၤနီၤ. ပှၤဖဲလီၤဒုး ပှၤသူၣ်က့သးပှၢ်သနာ်က့ဒုး တၢ်မၤတဘၣ်ဒီး မၤတဘၣ်လီၤဒုးဒီး အဝဲတဲလီၤဝဲသးန့ၣ်နီၤ. အံၤဒုးပကဘၣ်မၤဒ်လဲၣ်နီၤ. ဒ်သိးတၢ်သွၣ်ခိၣ်တဘ့ၣ်ဒုး ကလီၤယၤအဂီၢ်န့ၣ်နီၤ. ဒ်သိးသူၣ်ကဂ့ၤထီၣ်သးကဝါထီၣ်အဂီၢ်န့ၣ် ပှၤအဝဲသ့ၣ်တဲလီၤသးနီၤ. ဖဲလီၤဒုးပှၤ မ့မ့ၢ်ကၠီပှၢ်တဂၤန့ၣ်ဒုး အဝဲက့ၤတုၤဝဲတုၤဒ်န့ၣ်ဝံၤလီၤဒုး အဝဲဟးတဲဝဲ ပှၤကညီဝံၤလီၤဒုး အတၢ်န့ၣ်ဒုး ဆိးက့ၤအီၤညီမးရဲၣ်ယံာ်လီၤနၤ. တုၤမ့ၢ်အဝဲဆိးက့ၤအီၤလီၤဒုးဒီး တနီၤသီဘၣ်လီၤဒီး အတၢ်န့ၣ်သံညါယံာ်လီၤ. ပှၤဖဲလီၤဒုးဒီး ပှၤဒူဖိသဝီဖိသ့ၣ်တဖၣ်န့ၣ်ဒုး ဆိကမိၣ်ဝဲလံနီၤ. အဝဲဒုး တၢ်တူၢ်အံၤန့ၣ်အကလၤလီၤနီၤ. ပှၤဖဲလီၤဒုး အဝဲသ့ၣ်တဲလီၤဝဲသးန့ၣ် အံၤဒုးပအိၣ်ဖဲဒုးတပ့ၢ်လီၤဘၣ်နီၤ, ဒီးပကဘၣ်ပျီက့ၤပသဝီလီၤနီၤ. ဒီးဖဲလီၤဒုးဒီး ပှၤလၢအသးပှၢ်သ့ၣ်တဖၣ်န့ၣ် တဲလီၤက့ၤသးလီၤဒုးဒီး ဖဲလီၤဒုး အဝဲသ့ၣ်တဲထီၣ်လီၤသးလၢဘၣ်နၢ်ဘၣ်နၢ်လီၤဒုးဒီး ကွဲထီၣ်လီၤက့ၤသးသဝီတဖျၢၣ်နီၤ. ဒီးဖဲလီၤဒုးဒီး က့ၤသုးလီၤက့ၤဝဲ သးသဝီ က့ၤတ့ထီၣ်က့ၤဝဲအသဝီလၢလၤဟီတစဲးနီၤ, လၢအဝဲကၠီၤစုၤထီၣ်က့ၤဝဲဒၣ်လီၤ တၢ်သွၣ်ခိၣ်သဝီနီၤ. ဒီးတမ့ၢ်လၢအဝဲက့ၤကၠီၤစုၤဟ့ၣ်ဝဲလီၤတၢ်သွၣ်ခိၣ်လီၤဒုး ဖဲလီၤဒုးဒီး အတၢ်န့ၣ်လီၤယၤထီၣ်တစဲးဖိနၤ. လီၤယၤထီၣ်တစဲးဖိသနာ်က့န့ၣ်ဒုး ပှ့ၤ ဒီးဖဲလီၤဒုး တၢ်သွၣ်ခိၣ်ကစၢ်နီၤ မ့ၢ်ဘၣ်သးအီၣ်ဒၣ်န့ၣ် ဘၣ်လီၤ အဝဲလဲၤကိးပသူလံနီၤ. ဘၣ်မနုၤအဃိလဲၣ်န့ၣ် တၢ်အသ့ၣ်အသဝီဒုး ဘၢၣ်စၢၤအိၣ်ဝဲဒၣ်လီၤထံကျိတဘိယံၤနီၤ. ဒီးဖဲလီၤဒုး တၢ်သွၣ်ခိၣ်ကစၢ်န့ၣ် လၢမ့ၢ်အီၣ်ဘၣ်သးတၢ်န့ၣ် အဝဲလဲၤကိးပသူနီၤ. လဲၤကိးပသူလီၤဒုးဒီး တၢ်န့ၣ်တသီခံသီလီၤဒုး လၢသဝီန့ၣ် ဖိသၣ်န့ၣ်ဘၣ်သံလီၤနၤ. မ့မ့ၢ်ဘၣ်န့ၣ် သးပှၢ်န့ၣ်သံလီၤနီၤ, နၢ်ဟူတၢ်သံလီၤ. ဒီးဖဲလီၤဒုးဒီး တၢ်န့ၣ်ဒုး ပှၤယံာ်ထီၣ်ယံာ်လီၤဒုး ပှၤဟးဃုဝဲအသရၣ်န့ၣ်နီၤ. ပှၤဟးဃုဝဲသရၣ်လီၤဒုး ပှၤဖဲလီၤဒုး သီခါဝဲတပၤယံၤနီၤ. သီခါဝဲတပၤလီၤဒုး သီခါတပၤန့ၣ်ဒုး အဝဲဒုး လၢတၢ်ဘူၣ်တၢ်ဘါတကပၤဒုးဒီး အဝဲကျၢၤဝဲယံၤတစဲးတမှဲၤဒုး ကျၢၤတစဲးတမှဲၤတကး ကျၢၤဖးဒိၣ်ညါနီၤ သီခါတပၤန့ၣ်. ဒီးဖဲလီၤဒုးဒီး အဝဲတဲဝဲန့ၣ်နီၤ, တဲဝဲ ဒီးသးကမၤစၢၤသုယၤနီၤ. ဒီးဖဲလီၤဒုး ပှၤဒူဖိသဝီဖိဒုး အဝဲစံးဘျုးစံးဖှိၣ်သီခါတပၤနီၤ, တဲသီခါဧၢ တဲ နမ့ၢ်လဲၤမၤစၢၤဝဲဒုးဒီးဂ့ၤဝဲန့ၣ် ဘၣ်မနုၤအဃိလဲၣ်န့ၣ် ပအဲၣ်ဒိးလဲၤလၢပသံၣ်ပဃုမး ပလဲၤက့ၤကျဲဖဲန့ၣ်တဘူၣ်လီၤဘၣ်နီၤ. ဒီးဖဲလီၤဒုးဒီး သီခါတဲသးကလဲၤမၤဂ့ၤမၤဝါန့ၢ်သုတစဲးတမှဲၤယၤနီၤ. ပှၤဖဲလီၤဒုးဒီး သီခါတပၤန့ၣ်ဒုး အဝဲကလဲၤစံးတယါန့ၣ်သုနီၤ. ဒီးဖဲလီၤဒုး တုၤလၢမုၢ်ဟါလီၤဒုးဒီး သီခါတပၤန့ၣ်လဲၤစံးဝဲတယါန့ၣ်နီၤ. တုၤမ့ၢ်လဲၤစံးတယါလီၤဒုး လဲၤစံးဝဲဖဲတၢ်သွၣ်ခိၣ်နီၤ. လဲၤစံးလီၤဒုး ပှ့ၤ အတၢ်န့ၣ်လၢမုၢ်နၤတၢ်ခံးနီၤ. သီခါဟဲက့ၤစံးမ့ၢ်န့ၣ် လိၣ်တဲဘၣ်ဟီနီၤ. ဒီးဘျီန့ၣ်ဒုး ပှၤ သီခါညါက့ၤတနီၤတစူၤလီၤနီၤ. ဘျီန့ၣ်ဒုး အဝဲတဲဝဲဒၣ် ပှၤဒူဖိသဝီဖိနီၤ, အါတဲ, သုတၢ်သွၣ်ခိၣ်ဒုး သးလဲၤတဘူၣ်လၢၤဘၣ်နီၤ. ဒီးဖဲလီၤဒုးဒီး ပှၤသံကွၢ်ဝဲအီၤန့ၣ်, ပှၤတဲအီၤသီခါဧၢ, ဘၣ်မနုၤလဲၣ်နီၤ. အါတဲသးလဲၤတဘူၣ်ဘၣ် တဲဝဲ, ပှၢ်တဲဝဲအတၢ်အၢမးတဲဝဲ, ပှၢ်ပှၤတဒူၣ်အံၤမးပှၤအၢတဲဝဲ, ပှၤတဒူၣ်အံၤဒုး အၢမး အၢမးအၢမိၢ်နီၤနီၤ. ဒီးဖဲလီၤဒုး ပှၢ်တဲသးလဲၤမၤစၢၤသုတသ့လၢၤဘၣ်, သနာ်က့ဒုး သးကဟးဃုန့ၢ်သုသီခါလၢအဒိၣ်ဒိၣ်ဒီးတပၤယါနီၤ. လၢသီခါလၢအဒိၣ်ဒိၣ်န့ၣ်သးဒုး အတၢ်အိၣ်နီၤ, သနာ်က့ဒုး သုကဘၣ်လဲၤဃုအီၤလၢ ဝ့ၢ်ပူၤတစဲးနၤန့ၣ်. ဒီးဖဲလီၤဒုးဒီး ပှၤသဝီဖိလီၤဒုးတဲ, မ့ၢ်ဘၣ်လဲၤဃုဒီးလဲၤဃုယါနီၤ. ဒီးဖဲလီၤဒုး အဝဲတဲအၢတဲ သးကမၤစၢၤသုတဲ, မ့မ့ၢ်သးကစၢ်ဒုးသးလဲၤတဘူၣ်လၢၤဘၣ်နီၤ. ဒီးဖဲလီၤဒုးဒီး အဝဲကွဲလီၤဝဲသးလီၤတကးတဂၤခံဂၤလီၤဒုးဒီး လဲၤလီၤလၢဝ့ၢ်ပူၤန့ၣ်, လဲၤလီၤဝဲဒၣ်လၢဝ့ၢ်ပူၤလီၤဒုး ဖဲလီၤဒုး ပှၢ် တၢ်အဝဲထံၣ်နီၤဘၣ်သီခါဖးဒိၣ်ဧါနီၤ. ဒီးဘျီဒုးဒီး အဝဲလဲၤဃ့ကညးဝဲဒၣ်သီခါဖးဒိၣ်န့ၣ်, တဲဒၣ်သီခါဖးဒိၣ်တဲ, အံၤဒုး နမ့ၢ်တမၤစၢၤဝဲဘၣ်ဒုး ပဒူဖိသဝီဖိဒုး ယံာ်ယံာ်ဒုး သံကလၢာ်လီၤနီၤ. အဃိန့ၣ်ဒုးဒီး မ့ၢ်သ့ဒုးဒီး မ့ၢ်နမၤစၢၤဝဲကသ့ယါနီၤ, ဒီးနကလဲၤမၤစၢၤတၢ်သွၣ်ခိၣ်တဖျၢၣ်န့ၣ်ဒီး အသူၣ်ကဂ့ၤထီၣ်သးကဂ့ၤထီၣ်ဒၣ်ဝဲနီၤ. ဒီးဖဲလီၤဒုးဒီး တၢ်သီခါပၤန့ၣ်ဒီး သီခါဖးဒိၣ်ဝဲနီၤ. ဒီးသီခါဖးဒိၣ်တပၤန့ၣ်ဒုး လၢပှၤတဲအီၤဝံၤဘၣ်နီၤ, အဝဲက့ၤဝဲဒၣ်လၢဃိာ်မဲာ်ညါလီၤဒုးဒီး ဆ့ၣ်နီၤစံးဝဲတယါ 5 မံးနံးဘၣ်နီၤ. ဆ့ၣ်နီၤစံးတယါ 5 မံးနံးယါန့ၣ် အဝဲထံၣ်ကၠိဝဲတၢ်ဒၣ်ရဲၣ်န့ၣ်, တုၤမ့ၢ်ထံၣ်ကၠိဝဲဒၣ်ဝံၤလီၤဒုး အဝဲစံးဝဲဝံၤလီၤဒီး အဝဲဟဲဃီၤလီၤဒုး တဲဝဲဒၣ်တကးမုၣ်တကးခွါလၢနီၤ, တဲဝဲ, ဒီးသုတဝီဒုး သးကဘၣ်မၤစၢၤသုနီၤ, ဒီးသးမ့ၢ်တမၤစၢၤသုဘၣ်ဒုး ဘၣ်ဒီးတသံလၢၤဘၣ်. ဘၣ်မနုၤအဃိလဲၣ်န့ၣ် သးမ့ၢ်တမၤစၢၤသုဘၣ်ဒုး သုတဝီဒုး ဘၣ်သ့ၣ်တၢ်ဖီၣ်သုတၢ်သုဝံသုကလၤလၢာ်လီၤနီၤ, ဒီးသးကလဲၤမၤစၢၤသုနီၤ. ပှၢ်တဘျီန့ၣ်ဒုး သီခါဖးဒိၣ်တပၤနီၤ, ဒီးလၢပှၤတသ့ၣ်ညါအပူၤနီၤ, သနာ်က့ဒုး ပှၤသဝီဖိဖဲန့ၣ်ဒုးလဲၤတဲအီၤဝံၤလံ, သနာ်က့ဒုး အဝဲတဟဲဝဲဒၣ်ရဲၣ်ဘၣ်နီၤ, ဒီးလၢပှၤသဝီဖိသ့ၣ်တဖၣ်နီၤ, ဒီးဖဲသဝီတဖျၢၣ်န့ၣ်အပူၤန့ၣ်သုနီၤ, ဒီးပှၤတသ့ၣ်ညါဆၢကတီၢ်န့ၣ်, ဒီးသီခါတပၤန့ၣ်ဒုး ဟဲထီၣ်ဘၣ်န့ၣ် လဲၤဝဲဘၣ်လၢတၢ်သွၣ်ခိၣ်န့ၣ်နီၤ, လဲၤတုၤလီၤလၢတၢ်သွၣ်ခိၣ်ဘၣ်န့ၣ် ကွဲးလီၤဝဲဒၣ်အစံကွီၤနီၤ, ဒီးကွဲးလီၤဝဲဒၣ်အစံကွီၤဝံၤလီၤဒုး အဝဲပာ်လီၤဝဲဒၣ်တၢ်ဘီသ့ၣ်မနုၤန့ၣ်သုနီၤ, ဒီးမၤလီၤဘၣ်ညါကကနးနးလီၤဒုး ပှၢ် တၢ်တဘျီန့ၣ်ဒုး တၢ်တနၤန့ၣ်သုနီၤ, အဝဲစးထီၣ်စံးဝဲလၢ ပှၢ်စးထီၣ်စံးဝဲတနၤန့ၣ်ဒုး အလိၣ်တဲဘၣ်န့ၣ် တၢ်ဟဲကွံာ်အီၤညါနီၤ, တၢ်ဟဲကွံာ်အီၤညါ တၢ်ဟဲမၤဒၢၣ်အီၤညါန့ၣ်, အဝဲဒုးတၢ်သီခါဖးဒိၣ်ဝဲ, ပှၤဟဲကွံာ်ပှၤဟဲမၤဒၢၣ်ညါက့ၤက့ၤဒုး အဝဲတူၢ်ဝဲနီၤ, တမၤဆၢတၢ်နီတမံၤမံၤဘၣ်. ပှၢ်ဖဲလီၤဒုး အဝဲ ပှၤဟဲတဲတၢ်လီၤနီၤ ကဲဒၣ်တၢ်ဝံတၢ်နါတဖၣ်န့ၣ် ဟဲတဲအီၤလၢနဟဲမၤမနုၤလဲၣ်နီၤ. ဒီးဖဲလီၤဒုးဒီး အဝဲတဲဝဲန့ၣ် သီခါဖးဒိၣ်နီၤ, လၢအဝဲစံးတယါဆၢကတီၢ်နီၤ, အဝဲတဲဒၣ်အံၤဒုးတဲ, ဒီးသုဒုး သုအိၣ်ဖဲဒုး သုတမ့ၢ်သုမၤဂ့ၤမၤဝါတၢ်ဘၣ်နီၤ, အဃိန့ၣ်ဒုး သုအိၣ်ဖဲတသ့ဘၣ်နီၤ, သုကဘၣ်အိၣ်လၢတၢ်လီၢ်အဂုၤအဂၤ, ဒီးဖဲလီၤဒုး ပှၢ်ပှၤဟဲကွံာ်အီၤလီၤန့ၣ်နီၤ, တၢ်ဝံတၢ်နါလီၤန့ၣ်, အတၢ်ဟဲလၢအမဲာ်ညါန့ၣ်ဒုး ဘၣ်အၢဘၣ်သီနီၤ, တနီၤနီၤဒုးလီၤပျံၤလီၤဖုးနီၤ. ဒီးဖဲလီၤဒုး မ့မ့ၢ်သီခါတပၤန့ၣ်ဒုး အဝဲစံးဒၣ်အကစၢ်တယါန့ၣ်နီၤ, ဒီးအဝဲတပျံၤတၢ်ဘၣ်. ဒီးဖဲလီၤဒုး အတၢ်ဟဲမၤညါန့ၣ် ကလုာ်ကလုာ်လီၤနီၤ. ဒီးဖဲလီၤဒုးဒီး မ့ၢ်သီခါဒုးနီၤ, လၢအတၢ်စံးတယါပူၤန့ၣ် အဝဲတဲဝဲန့ၣ်တဲ, ဒီးသုအိၣ်ဖဲအံၤဒုး ခီဖျိသုဟးဖီၣ်ပှၤဝံပှၤကလၤအါတလၢအဃိနီၤ, သုတကြၢးအိၣ်ဖဲအံၤဘၣ်နီၤ. ပှၢ်ဖဲလီၤဒုး ပှၤဒူၣ်န့ၣ်တဲအီၤလၢအ တၢ်ဝံတၢ်နါဒူၣ်နီၤ, တၢ်တဲအီၤဒီး ပအိၣ်ဖဲတသ့ဘၣ်ဒုး ဘၣ်မနုၤအဃိလဲၣ်နီၤ. လီၤဒုးဒီးသီခါန့ၣ်တဲဝဲန့ၣ် ဒီးသုအိၣ်ဖဲဒုး သုမ့ၢ်အိၣ်လၢအဂ့ၤအဝါဒုး ဒီးသုအိၣ်သ့နီၤ, သုမ့ၢ်တအိၣ်လၢအဂ့ၤအဝါဘၣ်ဒုးဒီး ဒီးသုအိၣ်တသ့ဘၣ်နီၤ. ပှၢ်ဖဲလီၤဒုး အဝဲတကနၣ်သီခါတၢ်တဲဘၣ်နီၤ, န့ၣ်အီၤဒုးလၢသီခါန့ၣ် အတၢ်စံးတယါပူၤလီၤနီၤ တၢ်တဲအီၤ. ဒီးဖဲလီၤဒုး အဝဲပိာ်သးခံန့ၣ် က့ၤလီၤက့ၤလီၤ က့ၤလီၤဒုး အတၢ်န့ၣ်တကၠိလီၤဒုးဒီး အတၢ်ဟဲဒီး အတၢ်ဟဲဒီးလၢသီတဒူၣ်ဒီးနၤ, ဟဲဒီးလၢသီတဒူၣ်န့ၣ်ဒုး ပှၢ်တၢ်တဒူၣ်န့ၣ်ဒုး ဟဲမး ဟဲကအုကညီနီၤ, အိၣ်ဟဲကိးပသူတနီၤနီၤန့ၣ်, ဟဲမးန့ၣ် လီၤပျံၤလီၤဖုးနီၤ. ဒီးဖဲလီၤဒုဒီး အဝဲဆိကမိၣ်ဝဲနီၤ, ဆိကမိၣ်အု သီခါတပၤအံၤ ဟဲဝီစံၣ်လၢပှၤနီၤ, အိၣ် တဘျီန့ၣ်ဒု မ့မ့ၢ်တဲပြဲၢ်လၢနီၤ တၢ်ဝံတၢ်နါတဖၣ်န့ၣ်ဒု တန့ၢ်ယဲဘၣ်နီၤ. ဒီးဖဲလီၤဒု အဝဲဟဲဟံးဝဲမဲာ်နီၤ, ဟဲကွံာ်ဝဲဒၣ်သီခါန့ၣ်နီၤ. တဘျီန့ၣ်ဒု ပှၢ်ဟဲကွံာ်သီခါညါက့ၤက့ၤ သီခါဒု အဝဲစံးတယၢ်ဒီးစံးတယၢ်လီၤနီၤ, သူၣ်တယီၣ်သးတယီၣ်ဘၣ်. ဒီးဖဲလီၤဒု အဝဲမၤသီခါတန့ၢ်ဘၣ်နီၤ. မၤတန့ၢ်ဘၣ်လီၤဒု ဖဲလီၤဒုဒီး အတၢ်က့ၤဒီး တုၤလၢမုၢ်ဝါလီၤဒုနီၤ. ဒီးဖဲလီၤဒု သီခါသနာ်က့န့ၣ် အဝဲဟဲလီၤဒီးဆိဝဲဒၣ်လၢသဝီန့ၣ်နီၤ. ဒီးဖဲလီၤဒုဒီး ပှၤတသ့ၣ်ညါဝဲဒၣ်နီတဂၤဂၤဘၣ်နီၤ. ဒီးဖဲလီၤဒု ပှၤတနီၤနီၤဒုသ့ၣ်ညါ ပှၤတနီၤနီၤဒု အဝဲဒၣ်တလူၤစိဘၣ်နီၤ, ဘၣ်မနုၤအဃိလဲၣ်န့ၣ် ပှၤတသ့ၣ်ညါဘၣ်. ဒီးဖဲလီၤဒုဒီး အတၢ်န့ၣ်ဒု တုၤမ့ၢ်ဒီးလၢမုၢ်ဟါလီၤဒုဒီး အဝဲက့ၤဒီးဝဲဒၣ်လၢအလီၢ်န့ၣ် သီခါန့ၣ် က့ၤဒီးဝဲဖဲတၢ်သွၣ်ခိၣ်နီၤ, က့ၤဒီးဝဲဖဲလီၤဒုဒီး အတၢ်န့ၣ်က့ၤစံးဒီးတယၢ်တနၤလီၤဒု ဝ့ၢ်အဝဲထံၣ်ဒီးဝဲဒၣ်လၢပှၤပိာ်မုၣ်ဖိမုၣ်ကနီၤလၢနီၤ, ဒီးအတၢ်ဟဲဝဲဒၣ်လၢအအိၣ်န့ၣ်နီၤ, ဒီးတၢ်အတၢ်ဟဲပလၢာ်အီၤန့ၣ်သုနီၤ, ပှၤတၢ်ဟဲပလၢာ်ညါန့ၣ် အတၢ်ဟဲမၤညါက့ၤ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 , မ့မ့ၢ်သီခါဖးဒိၣ်ဒီး တၢ်သူၣ်တယီၣ်သးတယီၣ်ဒီးနီၤ, ဒီးဖဲလီၤဒု အတၢ်က့ၤမၤဝဲက့ၤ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 သ့ၣ် အဝဲတကနၣ်ဃုာ်ဝဲဘၣ်နီၤ, ဖဲလီၤဒုဒီးသီခါန့ၣ် လၢအတၢ်စံးတယၢ်ဝဲဒီးတဲဒီးဝဲန့ၣ်နီၤ, တဲဒၣ်အံၤဒုတဲသုအိၣ်ဖဲတသ့ဘၣ်နီၤ, ဘၣ်မနုၤအဃိလဲၣ် သုတအိၣ်ဂ့ၤအိၣ်ဝါဘၣ်နီၤ, ဒီးသုမ့ၢ်အိၣ်ဂ့ၤအိၣ်ဝါဒီးသုအိၣ်သ့နီၤ, ဒီးဖဲန့ၣ် ပှၤပိာ်မုၣ်မုၣ်ကနီၤဖိသၣ်ခွါလၢဒု အတၢ်တဲဝဲအီၤန့ၣ်, ဒီးသီခါဧၢ အတၢ်တဲအီၤ, အံၤဒု နတဲဒုပှၤတသ့ဘၣ်နီၤ, နကဘၣ်တဲဒီးလၢ ပသရၣ်ဖးဒိၣ်ပသးပှၢ်တဂၤနီၤ, ဒီးဖဲလီၤဒုဒီး သီခါဒီးတၢ်တဲဝဲအီၤန့ၣ် မ့ၢ်ဘၣ်တဲဒီး က့ၤကိးန့ၢ်သးယၤနီၤ, ဒီးဖဲလီၤဒုဒီးအတၢ်န့ၣ်ဒု အဝဲစံးဒီးတယၢ်ဒီးမုၢ်န့ၣ်ဝါထီၣ်က့ၤလီၤ, အဝဲမၤဝဲဒၣ်လီၤတၢ်ဝံတၢ်နါတဒူၣ်န့ၣ်နီၤ, ဒီးဖဲတုၤမ့ၢ်ဝါလီၤဒု ဒ်အဝဲညီနုၢ်အသိးနီၤ, အဝဲဟဲလီၤဒီးဆိလၢသဝီပူၤ, ဒီးဖဲလီၤဒုဒီးအဝဲက့ၤ, ဒီးဖဲလီၤဒုဒီးအဝဲက့ၤလီၤဒု တၢ်တဘျီဒုနီၤ တၢ်တနၤန့ၣ်သုနီၤ, ပှ့ၤတၢ်တနၤန့ၣ်ဒု ကလိၣ်လိတၢ်ကဟဲနီၤ, မ့မ့ၢ်တၢ်ဝံတၢ်နါအဂုၤအဂၤဒီး အတၢ်န့ၣ်ဒု ဟဲမးန့ၣ် အကလုာ်ကလုာ်ဒီး ဒီဒူၣ်ဒီထၢလံနီၤ, ဒီးသီခါဒုထံၣ်ဝဲနီၤ, ဘၣ်မနုၤအဃိလဲၣ်ဒီး တၢ်ပှၤစံးတယၢ်လီၤဒီးပှၤထံၣ်လီၤနီၤ, ဒီးဖဲလီၤဒု ပှ့ၤသီခါန့ၣ်ထံၣ်ဝဲညါန့ၣ် ဘၣ်အၢဘၣ်သီဘၣ်အီၤညါနီၤ, တနီၤနီၤန့ၣ်ဒု အတၢ်ဟဲညါမဲာ်သၣ်ချံတဖျၢၣ်လီၤ, တနီၤနီၤန့ၣ်ဒု အတၢ်ဟဲညါန့ၣ် မဲာ်သၣ်ချံအိၣ်မးသၢဖျၢၣ်လွံၢ်ဖျၢၣ်နီၤ, ပှၢ်တနီၤနီၤတလီၤဃာ်ပှၤကူပှၤကညီဘၣ်နီၤ, ပှၢ်လီၤပျံၤလီၤဖုးမးနီၤ, ဒီးဖဲလီၤဒု အတၢ်တဲဝဲသီခါနီၤ, တၢ်ဝံတၢ်နါတဖၣ်န့ၣ် အတၢ်တဲအီၤသီခါဧၢ ဒီးနဝီစံၣ်ဝဲဒု နကွၢ်ကွၢ်တထံၣ်မးတဲ ပစံၣ်ကကဲဝဲလဲၣ်နီၤ, ပှၢ်ဖဲလီၤဒု အဝဲသီခါန့ၣ် တဲဝဲတၢ်ဝံတၢ်နါနီၤ, သုစံၣ်မ့ၢ်တကဲဘၣ်န့ၣ်ဒု သုက့ၤကိးသုသးပှၢ်လၢအဒိၣ်လၢကတၢၢ်တဂၤန့ၣ်နီၤ, ဒီးဖဲလီၤဒုဒီး အတၢ်န့ၣ်လီၤမၢ်ဒီးယလီၤ, လီၤမၢ်လီၤဒုတကၠိၢ်လီၤဒု ဖးယံာ်ယံာ်အတၢ်န့ၣ်, ဒီးဖဲလီၤဒုအသးပှၢ်တဂၤန့ၣ် ဟဲဒီးယလံ တုၤမ့ၢ်လၢအသးပှၢ်ဟဲဘၣ်န့ၣ် ဟဲသီခါမဲာ်ညါနီၤ, ပှၢ်အဝဲဟဲတတဂၤဒီးတပာ်လံာ်ပာ်ကဲသီခါဘၣ်နီၤ, ဒီးဖဲလီၤဒုဒီး အဝဲတဲဝဲသီခါန့ၣ်နီၤ, တဲနကိးသးန့ၣ် တၢ်လိၣ်အိၣ်မနုၤဒ်လဲၣ်နီၤတဲ, ဒီးနကဟဲတဲသးမနုၤတၢ်ဂ့ၢ်တၢ်ကျိၤဒီး နဟဲမၤမနုၤလဲၣ်နီၤ, အဝဲတဲဝဲဒၣ်သီခါန့ၣ်, ပှၢ်ဖဲလီၤဒု အဝဲမုာ်တလါအံၤနီၤ, ဒီးဖဲလီၤဒုဒီးသီခါန့ၣ် အဝဲဆီၣ်လီၤသးနီၤ, သီခါတၢ်သီခါမ့ၢ်သူၣ်က့ၤသးပှၢ်နီၤ သီခါဖးဒိၣ်န့ၣ်, ဒီးဖဲလီၤဒုဒီးသီခါဖးဒိၣ်တဲဝဲအီၤန့ၣ်နီၤ, သီခါဖးဒိၣ်တဲအီၤ နအိၣ်တၢ်အံၤဒု ကဲဒၣ်လၢပှၤလဲၤထီၣ်က့ၤလီၤကပၤလီၤနီၤ, ဘၣ်မနုၤအဃိလဲၣ်န့ၣ် ပှၤဒူဖိသဝီဖိဖဲအံၤဒု အဝဲလဲၤဖဲးအီၣ်သံၣ်ဖဲးအီၣ်ဃုာ်လဲၤမၤအီၣ်ဘုဒီး အဝဲဟဲကျဲဖဲ တၢ်ကပိာ်ကပၤအိၣ်လီၤမး, အဃိန့ၣ်ဒု ပှၤမ့ၢ်ဟဲဖဲ သုတၢ်လီၢ်ကပိာ်ကပၤဒီး သုဖီၣ်ပှၤဝံပှၤကလၤဒီး ပှၤဘၣ်သံနီၤ, အဃိန့ၣ်ဒု နမၤယၤဒုတသ့ဘၣ်နီၤ သီခါန့ၣ်တဲအီၤ, ဒီးနကဘၣ်အိၣ်လၢအဂ့ၤအဝါနီၤ တကးဒံးဘၣ်န့ၣ် နမ့ၢ်တအိၣ်လၢအဂ့ၤအဝါဘၣ်ဒု တၢ်လီၢ်ဖဲဒု နအိၣ်တသ့ဘၣ်နီၤ, ဒီးဖဲန့ၣ်ဒု တဲဝဲသီခါန့ၣ် တဲဒၣ်တၢ်လီၢ်ဝဲဒုနီၤ, ဒီးသးလၢပျၢၤလၢပျၢၤနီၤ, ဒီးသးအိၣ်ဖဲအံၤလီၤနီၤ, သးဟဲအိၣ်တတၢၢ်ဒု သးဟဲအိၣ်တဂၤလီၤနီၤ, ဒီးခါခါလီၤဒု သးဖိသးလုၢ်သ့ၣ်ဟဲအါထီၣ်နီၤ, ဘၣ်မနုၤဃိသးအိၣ်တသ့လဲၣ်နီၤ. ဒီးဖဲလီၤဒုဒီးသီခါန့ၣ်တဲဝဲန့ၣ်, ဒီးနမ့ၢ်အိၣ်လၢအဂ့ၤအဝါဒီး နအိၣ်သ့လီၤမၢ်နီၤ, သနာ်က့နမ့ၢ်တအိၣ်လၢအဂ့ၤအဝါဘၣ်ဒီး သးတပျဲအိၣ်နၤဖဲအံၤဘၣ်နီၤ. သီခါန့ၣ် တဲအီၤလၢအဝဲစံးတယါဆၢကတီၢ်နီၤ. ဒီးဖဲလီၤဒုဒီးသီခါတဲဝဲန့ၣ်, ဒီးပှၤဟးထီၣ်က့ၤလီၤဖိဒံဖိသၣ်ဂၤမုၢ်လံၤမုၢ်ပှၢ်သနာ်က့နီၤ, ဒီးမ့ၢ်ဟးဃုအီၣ်ဒ့ၣ်ဃုအီၣ်ညၣ်, ဒီးဖိဒံဖိသၣ်မ့ၢ်ဟးဃုခးအီၣ်ထိၣ်ဖိလံၣ်ဖိသနာ်က့ဒီး နတလိၣ်ဖီၣ်လီၤအဝံအကလၤဘၣ်နီၤ. ဒီးဖဲလီၤဒုဒီး တၢ်န့ၣ်သီခါတဲအီၤယံာ်ယံာ်လီၤဒုဒီး အဝဲဒုဘၣ်ဝဲအနၢ်ယံာ်နီၤ. လီၤဒုအဝဲတဲအၢတဲ, ဒီးမ့ၢ်ဒ်န့ၣ်ဒုဒီး သးတဖီၣ်ပှၤဝံပှၤကလၤလီၤဘၣ်နီၤ. ဒီးသနာ်က့ဒီးနီၤ အဝဲတဲ, ပှၤမ့ၢ်ဟဲမၤဘၣ်သးဖိသးလံၤတမံၤမံၤဒုနီၤ, ဒီးသးကဖီၣ်ပှၤဝံပှၤကလၤဒီးပှၤကဘၣ်သံလီၤနီၤ. ဒီးဖဲလီၤဒုဒီးသီခါန့ၣ်တဲဝဲန့ၣ်, အၢ ပှၤမ့ၢ်ဟဲမၤဘၣ်လၢ နဖိနလံၤဒုနီၤ, ဒီးနမၤသ့လီၤနီၤ. သနာ်က့ဒီး ပှၤမ့ၢ်တဟဲမၤဘၣ် နဒ်နဖိနဖိနလံၤတၢ် နီတမံၤမံၤဘၣ်ဒီး နမၤဝဲတသ့ဘၣ်နီၤ. ဒီးပှၤကလဲၤဒၣ်ပှၤဒံးပှၤကျိၤပှၤကျါနီၤ, ပှၤဟးဃုဒုးအီၣ်တၢ်ဒိးတၢ်လၣ်, ဒီးတနီၤနီၤဒီးပှၤကလဲၤလၢပှၤသံၣ်ပှၤဃုာ်နီၤ, လၢပှၤစ့ပှၤဒဲနီၤ, ဒီးနတဘၣ်မၤစိာ်မၤစဲးလီၤပှၤတဂ့ၤနီၤ. ဒီးဖဲလီၤဒုဒီး တၢ်န့ၣ်ဒုသီခါန့ၣ်တဲအီၤယံာ်ယံာ်လီၤဒုဒီး အဝဲကနၣ်ဝဲယံာ်လီၤနီၤ. အဝဲတဲဒၣ်သီခါနီၤ, အၢ တဲဝဲ, ဒီး သးက အၢၣ်လီၤနၤနီၤ, သးတမၤစိာ်ဝဲသ့လီၤဘၣ်နီၤ, တကးဒံးဘၣ်န့ၣ် သးတဖီၣ် ဝံအကလၤလီၤယံာ်ဘၣ်နီၤ. ဒီးဖဲလီၤဒုဒီး အၢ သီခါန့ၣ်တဲဝဲအီၤန့ၣ်နီၤ, ဒီးနမ့ၢ်တဖီၣ်လီၤဘၣ်ဒီး ဒီးသးက မၤဂ့ၤမၤဝါန့ၢ်နတၢ်ဂ့ၤဂ့ၤဝါဝါလီၤနီၤ. ဖဲလီၤဒုဒီး အဝဲအၢၣ်လီၤက့ၤဝဲအသးန့ၣ်နီၤ. ဒီးအၢၣ်လီၤက့ၤအသးဝံၤလီၤဒု ဖဲလီၤဒုဒီး သီခါသနာ်က့တဲဝဲအီၤနီၤ. သီခါတဲအီၤအံၤဒု သးကဟဲမၤဘူၣ်နၤနီၤ, ဒီးသးကဟဲကျီပျီန့ၢ်နတၢ်တစဲးတမှဲးဖဲနတၢ်သွၣ်ခိၣ်အကပိာ်ကပၤမးနီၤ, မ့ၢ်နကအဲၣ်ယၤနီၤ. ဒီးဖဲလီၤဒုဒီးအဝဲတဲဝဲန့ၣ် သးအဲၣ်တဲဝဲ, သနာ်က့ဒု နဟဲကျီပျီဒုကန့ၢ်ဖဲ နဟဲမၤဘူၣ်တၢ်တဘျီလီၤနီၤ, လၢခံလၢလာ်ဒုဒီး နတလိၣ်ဟဲကျီပျီဘၣ်နီၤ, သးကစၢ်ကျီပျီသ့လီၤ. ဒီးဖဲလီၤဒုဒီး အၢ ဒီးဖဲလီၤသီခါဒု တဲဝဲန့ၣ် တဲအၢ သးကဟဲကျီပျီတဘျီလီၤမးနီၤ. ဒီးဖဲလီၤဒုသီခါန့ၣ် က့ၤလီၤဝဲဒၣ်လၢသဝီနီၤ, တၢ်ဘၣ်မနုၤအဃိလဲၣ်န့ၣ် အတၢ်န့ၣ် မုၢ်ဝါထီၣ်န့ၢ်အီၤလီၤဒီး စံးတယါန့ၣ်ဝံၤလီၤဒုဒီး အၢၣ်လီၤသးလီၤ ကဲဒၣ်တၢ်သွၣ်ခိၣ်ကစၢ်န့ၣ်ဝံၤလီၤဒီး အဝဲက့ၤလီၤက့ၤဝဲလၢသဝီန့ၣ် က့ၤလီၤသဝီလီၤဒုဒီး အဝဲတဲဝဲဒၣ်ပှၤဒူဖိသဝီဖိတဖၣ်နီၤ, ဒီးတကးဒံးဘၣ်န့ၣ် အဝဲထံၣ်ဝဲမနုၤလဲၣ်မနုၤလီၤ အဝဲအၢၣ်လီၤဃာ်အသးလီၤ တၢ်သွၣ်ခိၣ်အကစၢ်တဂၤနီၤ, ဒီးဖဲလီၤဒုဒီး အဝဲတဲလိာ်သး မနုၤဒ်မနုၤလဲၣ်န့ၣ် အဝဲက့ၤတဲပၠးန့ၢ်ဝဲဒၣ်ပှၤဒူဖိသဝီဖိခဲလၢာ်ကိးစဲးဒဲးဝဲန့ၣ်နီၤ, ဒီးဖဲလီၤဒုဒီး ပှၤဒူဖိသဝီဖိဒု ဒီးအဝဲသ့ၣ်န့ၣ်တဲဝဲန့ၣ်နီၤ, အၢ တဲ အံၤဒုဒီး တၢ်မ့ၢ်ကိညၣ်လီၤဒုနီၤ, ဒီးတၢ်မ့ၢ်တဖီၣ်ပဝံပကလၤလီၤဘၣ်ဒုဒီး ပကလဲၤပကက့ၤက့ၤဝဲဒၣ်အံၤ မုာ်မုာ်ခုၣ်ခုၣ်ယါနီၤ, ဖဲလီၤဒုဒီး သီခါဖးဒိၣ်တဲအီၤ အၢ တလိၣ်သူၣ်ကိၢ်သးဂီၤလီၤဘၣ်နီၤ, ဒီးဖဲလီၤဒုတၢ်တနံၤဒုနီၤ, ဒီးအဝဲ ကၠီၤထီၣ်ဝဲမၤဘူၣ်ဝဲဒၣ်န့ၣ်နီၤ, မၤဘူၣ်ဝဲဒၣ်လီၤဒုဒီး အဝဲလဲၤကၠီၤဝဲဒၣ်လၢတၢ်သွၣ်ခိၣ်န့ၣ်, လဲၤကၠီၤဝဲဒၣ်တၢ်သွၣ်ခိၣ်လီၤဒု ဖဲလီၤဒုဒီး အဝဲလဲၤမၤဘူၣ်လီၤဝဲတၢ်သွၣ်ခိၣ်နီၤ, ဒီးလဲၤမၤဘူၣ်လီၤဒၣ်ဝံၤလီၤဒု ဖဲလီၤဒု အဝဲတဲဝဲဒၣ်တၢ်သွၣ်ခိၣ်န့ၣ်နီၤ, ဒီးအဝဲတဲဒၣ်အံၤဒုတဲ တၢ်ဟဲဟ့ၣ်ဒုးအီၣ်နၤတၢ်နီၤ, ဒီးနကဟဲအီၣ်နီၤ, ဒီးလၢခံလၢလာ်ဒီး တဘျီလၢ်လၢ်နီၤ, ဒီးပှၤဒူဖိသဝီဖိလၢအဘူးမ့ၢ်ဂ့ၤအယံၤမ့ၢ်ဂ့ၤနီၤ, ဒီးမ့ၢ်ဟဲဘၣ်ဖဲ နတၢ်လီၢ်ကပိာ်ကပၤဒီး နတလိၣ်မၤအၢမၤသီတၢ်နီတမံၤမံၤတဂ့ၤနီၤ, ဒီးဖဲလီၤအဝဲဒုးအီၣ်ဝဲဒၣ်တၢ်သွၣ်ခိၣ်ကစၢ် တၢ်သွၣ်ခိၣ်တဖိလံၤလၢ်န့ၣ် တၢ်ဝံၤလီၤဒုဒီး အဝဲဟဲက့ၤဝဲဒၣ်လၢဟံၣ်နီၤ, ဟဲက့ၤဝဲဒၣ်သဝီနီၤ, ဟဲက့ၤသဝီလီၤဒု ဖဲလီၤဒုဒီး အတၢ်န့ၣ် ဟဲက့ၤအိၣ်လၢဖၠၣ်တသီခံသီလီၤဒု ဖဲလီၤဒုဒီး အတၢ်န့ၣ်က့ၤလီၤကဒါဝဲဒၣ်လၢဝ့ၢ်အိၣ်ယလီၤ, ဒီးဖဲလီၤဒု စးထီၣ်ဖဲလီၤဒုနီၤ, ဒီးအဝဲန့ၣ် တၢ်သွၣ်ခိၣ်န့ၣ် အဝဲကိညၣ်ထီၣ်က့ၤစဲးနီၤ, ဘၣ်မနုၤအဃိလဲၣ်န့ၣ် ပှၤလဲၤပှၤက့ၤ လၢကပိာ်ကပၤသနာ်က့ဒု တကဲထီၣ်သးလၢၤဘၣ်နီၤ, သနာ်က့ဒု တုၤမုၢ်မဆါတနံၤဒုနီၤ, အဝဲဝီၤထီၣ်ဝီၤလီၤတဘျီတခီၣ်ဒုနီၤ, တကးဒံးဘၣ်န့ၣ်ဒု အဝဲတဘျီတခီၣ်န့ၣ် တၢ်တဲဒၣ်ပိၢ်န့ၣ်ဒု အဝဲဟဲကိးပသူဒံးဝဲဒၣ်လၢသဝီကပၤတဘျီတခီၣ်နီၤ, သနာ်က့ဒုတဒ်သိးလၢညါလၢၤဘၣ်နီၤ, အ အဝဲဟဲက့ၤဝဲဒၣ်တဘျီတခီၣ်လီၤ. တၢ်လၢအဝဲလိၣ်ထီၣ်က့ၤသးနီၤ ဒ်သိးအဝဲလီၤတၢ်သ့ၣ်မနုၤန့ၣ်သ့နီၤ, ဒီးအဝဲကဲထီၣ်က့ၤသးတဘျီတခီၣ်လီၤ. တဒ်သိးလၢညါလၢအပူၤကွံာ်လၢၤဘၣ်နီၤ. အဃိန့ၣ်ဒီး တၢ်သွၣ်ခိၣ်ဖိတဖျၢၣ်ဒီးကတၢၢ်ဝဲဖဲလီၤနီၤ. အဃိန့ၣ်ဒီပုၢ်ဝဲၢ်မုၢ်ဂၢ်ဖါတံၢ်ကိးဒ်နီၢ်ဂၤဒဲး လၢကနၣ်တၢ်တဲဖိတဖျၢၣ်ဒီး မ့ၢ်လီၤတဲာ်မ့ၢ်ကမၣ်ဒီးဝံသးစူၤနီၤ. ဒီးဒီပုၢ်ဝဲၢ်မုၢ်ဂၢ်ဖါတံၢ်ကိးဂၤဒဲး ကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါ, နၤလၢအဂ့ၤ တၢ်ဘျုး.